စီၤပၤတဂၤအံၤ မ့ၢ်မတၤတဂၤလဲၣ်. မိၣ်ထီၣ်သုခိၣ် ပဲတြီသ့ၣ်ဧၢ, ဒီးစိာ်ထီၣ်သုသး တြဲၤအထူအယိာ်သ့ၣ်ဧၢ, ဒီးတၢ်လၤကပီၤအစီၤပၤကဟဲနုာ်လီၤ. ပကကွၢ်ဖဲလံာ်စီဆှံအသီတကပၤ, ဒီးပှၤဃ့သွဲတဂၤအိၣ်ဆၢထၢၣ်သကွံာ်ဝဲ, ဒီးတကျ့ထီၣ်ဒၣ်လဲာ်အမဲာ်ဆူမူခိၣ်ဘၣ်. ယစံးဘၣ်သု, အအံၤတဂၤဘၣ်တၢ်ပာ်တီပာ်လိၤအီၤဒီး, က့ၤလီၤက့ၤဝဲဆူအဟံၣ်လီၤ. မ့မ့ၢ်အဆၢအကတီၢ်ဘၣ်ဝဲ, ဒီးဘၣ်ခဲကနံၣ်အံၤ, ဖဲပှၤဘါတၢ်နီၢ်နီၢ်တဖၣ်န့ၣ် ကဘူၣ်ထီၣ်ဘါထီၣ်ပၢ်လၢသူၣ်လၢသး, ဒီးလၢတၢ်မ့ၢ်တၢ်တီလီၤ. အဂ့ၢ်ဒ်အံၤ, ပၢ်ဃုပှၤလၢအဘူၣ်ထီၣ်ဘါထီၣ်အီၤဒ်န့ၣ်အသိးတဖၣ်လီၤ. ပကဖးသကိးခဲလၢာ်, ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိတကျိာ်တၢ်တက့ၢ်ဒီးတၢ်ကအိၣ်ထီၣ်န့ၢ်သုဂီၢ်လီၤ. အဂ့ၢ်ဒ်အံၤ, ကယဲၢ်ပှၤလၢအဃ့တၢ်န့ၣ် ဒိးန့ၢ်တၢ်ကိးဂၤဒဲးလီၤ. ဒီးပှၤလၢအဃုတၢ်န့ၣ် ထံၣ်န့ၢ်တၢ်လီၤ. ဒီးပှၤလၢအဒိတကျိာ်တၢ်န့ၣ် တၢ်ကအိၣ်ထီၣ်န့ၢ်အဂီၢ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်ပှၤစီဆှံခဲလၢာ်န့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပကသးဝံၣ်စံးထီၣ်ပတြၢၤသုကစၢ်ယွၤလၢထါသးဝံၣ်တယုၢ်, ဒီးကမ့ၢ်စ့ၢ်ကီးထါသးဝံၣ်တယုၢ်လၢ ပကသဂၢၢ်သကိးယွၤကလုၢ်ကထါတၢ်ကစီၣ်လၢတနံၤညါအံၤ ကကတိၤတၢ်ဒီးပှၤအဂီၢ်စ့ၢ်ကီးန့ၣ်လီၤ. ထါအသီ 151, ထါအသီနီၣ်ဂံၢ် 151, ယဘၣ်ပလီၢ်ယသး, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးန့ၣ်တက့ၢ်. 151, ယဘၣ်ပလီၢ်ယသး. စၢ်ယွၤအကလုၢ်ကထါ တၢ်မ့ၢ်တၢ်တီ ဒ်ပတံၤသရၣ် လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ဃုထၢတ့ၢ်ဝဲအသိးန့ၣ်ဒီး ဖျါဝဲဒၣ်ဖဲ လံာ်ယိၤဟၣ်အဆၢဒိၣ် 1 ဆၢဖိ 12 ဒီး 13 ခံဆၢန့ၣ်လီၤ. ယိၤဟၣ် အဆၢဒိၣ် 1 ဆၢဖိ 12 ဒီး 13 န့ၣ်လီၤ. ဘၣ်ဆၣ်ဒီး ဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ်, ဟ့ၣ်ဝဲလၢအစိအကမီၤ, ဒ်သိးအကကဲထီၣ်ယွၤအဖိလီၤ. ပှၤတဖၣ်န့ၣ် အိၣ်ဖျဲၣ်လၢတၢ်သွံၣ်တမ့ၢ်ဘၣ်, လၢတၢ်ညၣ်အသးတမ့ၢ်ဘၣ်, လၢပှၤကညီအသးတမ့ၢ်ဘၣ်, မ့ၢ်ဝဲလၢယွၤလီၤ. တချုးလၢပဟ့ၣ်လီၤက့ၤဒ်တၢ်ဆၢကတီၢ်လၢပတံၤသရၣ် ပတံၤသးလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါအစုပူၤဘၣ်န့ၣ်ဒီး အဆိကတၢၢ် ပကနၢ်ဟူဘၣ်တၢ်သးဝံၣ်တယုၢ် လၢပပုၢ်ဒ့မုၣ် အံၤအုဒီးဒီပုၢ်ဝဲၢ်သ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. တၢ်အဆိကတၢၢ်ဒုဒီး ပဘၣ်စံးဘျုးကစၢ်ယွၤလီၤ. ဝံၤလီၢ်ခံဒီး တၢ်ဆၢဂ့ၤဆၢဝါလိာ်သကိးပသးလီၤ. မ်ယွၤဒီးယ့ၣ်ၡူးခရံာ်အဘျုးထူးဖှိၣ်တီၤ လၢအါဝဲဂီၢ်ဝဲ ကဘၣ်လၢ ယွၤပှၤစီဆှံကိးဒံကိးနီၢ်ဂၤဒဲး လၢကစၢ်ယွၤအဟံၣ်ပူၤမ့ၢ်ဂ့ၤ, ဒီးလၢ line ဖီခိၣ်ကလံၤကျါမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤဆိၣ်ဝါပှၤဆူၣ်ဆူၣ်တီၤတီၤ လၢပကမူဒီးဆူညါ, ဒီးတုၤလၢတၢ်လၢတၢ်ပှဲၤတက့ၢ်န့ၣ် မ့ၢ်ပျ့ၤဂံၢ်စၢ် တၢ်ဆၢဂ့ၤဆၢဝါလိာ်သကိးပသး လၢအဆိကတၢၢ်န့ၣ်လီၤ. ဒ်န့ၣ်အသိး ယဆိကမိၣ်ယတဲတၢ်အါအါဂီၢ်ဂီၢ်မးအလီၢ်တအိၣ်ဘၣ်. မ့ၢ်ကပစံးဘျုးဘၣ်က့ၤ ပသရၣ်ဒိၣ် ဒီးအဒီပုၢ်ဝဲၢ်သ့ၣ်တဖၣ်လၢအဒ့တၢ်သးဝံၣ်တၢ် ဒီးတၢ်သးဝံၣ်တယုၢ်န့ၣ် တၢ်သးဝံၣ်ဖဲလၢမုၢ်ကအသီၣ်ထီၣ်န့ၣ် မ့ၢ်ဝဲဒၣ်ပသရၣ်ဒိၣ် အနီၢ်ကစၢ်တဝဲထုးထီၣ်, ဒီးအဖျၢၣ်န့ၣ် ပမ့ၢ်ကနၣ်အီၤလီၤတံၢ်လီၤဆဲးန့ၣ် နမဲာ်ထံလီၤညီညီဖိသ့လီၤ. ဖဲလၢနထိၣ်ကဆှၣ်လီၤနသးအဆၢကတီၢ် လၢပှဲၤလီၤမး. အဃိတနံၤအံၤ မးတလိၣ်ယဟးစံၣ်တဲၤတဲလီၤတၢ်ဟ့ၣ်ဂံၢ်ဟ့ၣ်ဘါ ထွ့ထွ့ထူထူလၢၤဘၣ် လၢယဲၢ် ဘၣ်ဆၣ်သနာ်က့ ပကဆိကမိၣ်သကိး ဟ့ၣ်ဂံၢ်ဟ့ၣ်ဘါလိာ်သကိးပသး ဒုးသ့ၣ်နီၣ်လိာ်သကိးပသး လၢကစၢ်ယွၤကထီၣ်စီဆှံတၢ်မ့ၢ်တၢ်တီ ဒီးတၢ်ဂ့ၢ်ဖိ စှၤကီးမံၤ လၢမုၢ်ဆါဒီးကတီၢ်နၣ်ရံၣ်အံၤန့ၣ်လီၤ. တနံၤအံၤပကဆိကမိၣ်သကိးတၢ်ဂ့ၢ် တၢ်အိၣ်မူမၤလီၤတံၢ်က့ၤပသးဒီးယွၤလၢအမ့ၢ်တၢ်စိတၢ်ကမီၤအကစၢ်. တနံၤအံၤ တၢ်ဂ့ၢ်အခိၣ်သ့ၣ် တၢ်အိၣ်မူမၤလီၤတံၢ်က့ၤပသးဒီးယွၤ လၢအမ့ၢ်တၢ်စိတၢ်ကမီၤအကစၢ်. လံာ်စီဆှံ မ့ၢ်က ပဖိသရၣ်လုၢ်ဒိၣ်ပှ့ၤဒိၣ်ပှၤပၢၤလီၢ်ဆ့ၣ်နီၤဖးထီၣ်ဝဲဝံၤလံ. ယိၤဟၣ် 1:12-13 န့ၣ်, ဘၣ်ဆၣ်ဒီးဖဲဒၣ်ပှၤလၢအတူၢ်လိာ်အီၤ ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲလၢအစိအကမီၤဒီး ဒ်သိးအကကဲထီၣ်ယွၤအဖိလီၤ. ပှၤတဖၣ်န့ၣ်အိၣ်ဖျဲၣ်လၢတၢ်သွံၣ်တမ့ၢ်ဘၣ်, လၢတၢ်ညၣ်အသးတမ့ၢ်ဘၣ်, လၢပှၤကညီအသးတမ့ၢ်ဘၣ်, မ့ၢ်ဝဲလၢယွၤလီၤ. ကစဲးဖးကဒီးအသီဖိတဆၢဖိ, လံာ်ဧ့ၤဘြံၤအဆၢဖးဒိၣ် 10 အဆၢဖိ 24 ဒီး 25, ဧ့ၤဘြံၤ 10:24, 25, မ်ပကွၢ်လိာ်ပသးတဂၤဒီးတဂၤ, ဒ်သိးပကသဆၣ်ထီၣ်လိာ်ပခံဆူတၢ်အဲၣ်တၢ်ကွံ, ဒီးတၢ်မၤဂ့ၤတၢ်န့ၣ်တက့ၢ်. ဟးဆှဲးပတၢ်အိၣ်ဖှိၣ်ရိဖှိၣ် ဒ်ပှၤတနီၤနီၤအလုၢ်အလၢ်အသိးန့ၣ်တဂ့ၤ. ပသဆၣ်ထီၣ်လိာ်ပခံဒီးပထံၣ်အမုၢ်တနံၤဒ်ဘူးထီၣ်ဒီး, မ်ပသဆၣ်ထီၣ်လိာ်ပခံဒံးအါထီၣ်တက့ၢ်. မၤတနွံ, အမၤတနွံတမ့ၢ် အပူၤကွံာ်ခံသီသၢသီလီၤ. ယအၢၣ်လီၤ ယနီသရၣ်မုၣ်ဖးဒိၣ်တဂၤလၢကရူၢ်တၢကရူၢ်ခိၣ်လီၤ. လၢတနွံညါအံၤ ဂီၤ 7 နၣ်ရံၣ်န့ၣ် ပကလဲၤဘါသကိးယွၤလၢခရံာ်တၢ်အိၣ်ဖှိၣ်ပူၤ, ဒီးကလဲၤဟ့ၣ်ဂံၢ်ဟ့ၣ်ဘါ, ဒီးကလဲၤဟ့ၣ်ထီၣ်စ့ၢ်ကီးတၢ်သူၣ်ဝံၣ်သးဆၢလီၤ. ယအၢၣ်လီၤသရၣ်မုၣ် မူးမူးနီၢ်နီၢ် ယသးပ့ၤနီၣ်ဘၣ်ယသး နီၢ်ကီၢ်ကီၢ်လီၤ. ဘျီဂီၤခီသရၣ်မုၣ်ဟဲတုၤ 7 နၣ်ရံၣ်အကဒိလီၤ လၢမိၢ်အီၣ်ကၢၣ်ပကူခရံာ်တၢ်အိၣ်ဖှိၣ်, အဘျီ တၢ်လၢတၢ်တလီၤတံၢ်လီၤဆဲးနီၤ, တၢ်သးပ့ၤနီၣ်န့ၣ် အဝဲနကွၢ်ဖျါလီၤ ဖျိဖျိဖျါဖျါခဲလၢာ်လီၤ, ရုပ်ပျက်တယ်, ရုပ်ပျက်တယ်, အဆင်းလည်းပျက်တယ်. ဘျီအံၤတဲ ဘိၣ်ရွှ့ၣ်အိၣ်မၤမုၢ်ချ့ချ့ သ့ၣ်နီၣ်မိၢ်ဂၢၢ်ထၢၣ်လံဧါ, ပ့ပ့ဖိန့ၣ် နီၣ်ဂံၢ် 10 ယကီး သ့ၣ်နီၣ်မိၢ်ဂၢၢ်ထၢၣ်လံဧါ, မၤမၤအံၤအုဒိၣ် မၤမၤလါဒိၣ် မၤမုၢ်ချ့လီၤ. ဒီးကစၢ်ယွၤဘျုးဖှိၣ်လီၤ, 7 နၣ်ရံၣ်တချုးဒိန့ၣ် ပလဲၤတုၤဆူ ခရံာ်တၢ်အိၣ်ဖှိၣ်ပကူ ကၢ်မုာ်နးမုာ်ဒီး လဲၤဟ့ၣ်ဂံၢ်ဟ့ၣ်ဘါဘၣ်ဖဲန့ၣ် ဟ့ၣ်ထီၣ်စ့ၢ်ကီးတၢ်သးဝံၣ် တယုၢ်ဃီမ့ၢ်ကၢၢ်လၢပသရၣ်ဒိၣ်ထုးထီၣ်ဝဲလၢမ့ၢ်ကၢၢ် ဒီပုၢ်ဝဲၢ်ဖိသ့ၣ်တဖၣ် ဒ်သကိးသးဝံၣ်သကိးတၢ် အဃိသတးဒီး တဂီၤညါအံၤ တကတီၢ်ညါအံၤန့ၣ် တၢ်ဂ့ၢ်လၢအဒုးသ့ၣ်နီၣ်ထီၣ်ပှၤလၢမၤလီၤတံၢ်က့ၤပသးဒီးယွၤ လၢအမ့ၢ်တၢ်စိတၢ်ကမီၤအကစၢ်လီၤ. တနံၤညါအံၤန့ၣ်မ့ၢ်ပှဲၤနံၤလဲၣ်. အိၣ်ဘှံးနံၤ ကလၤဝါကိးလၢ Sunday မ့ၢ်ဧါ. ယနၣ်ရံၣ်အပူၤအိၣ်ဒံးဒၣ်လီၤ Saturday ဒီးလီၤ. တဘျီဘျီ နၣ်ရံၣ်ချ့န့ၣ် စီၤသးဒံ, တဘျီဘျီ စီၤသးဒံလဲၤလၢနၣ်ရံၣ်အမဲာ်ညါ နၣ်ရံၣ်အိၣ်တ့ၢ်လၢစီၤသးဒံအလီၢ်ခံ, အခဲအံၤနၣ်ရံၣ်အပူၤန့ၣ်အိၣ်ဒၣ်လီၤ Saturday ဒီးလီၤ. လံအီၤန့ၣ် Sunday မုၢ်ထူၣ်ဒၣ်လဲာ်လီၤ. အဃိသတးဒီး ပှၤလၢအကဘၣ်မၤလီၤတံၢ်က့ၤအသးအဆိကတၢၢ် ကဘၣ်မ့ၢ်ဝဲဒၣ်စီၤသးဒံလီၤ. တနံၤအံၤ တနံၤအံၤ ဒ်န့ၣ်အသိးဘၣ်ခ့ဘၣ်ခါ တနွံအံၤ မ့ၢ်ဝဲဒၣ်ဘူၣ်စီဆှံလီၤ. ဘူၣ်စီဆှံအနွံအသိးန့ၣ် သးအိၣ်ဒုးသ့ၣ်နီၣ်လိာ်ပသး လၢအဘၣ်ဃးဒီးဘူၣ်စီဆှံအတၢ်မ့ၢ်တၢ် အဂံၢ်ထံးဃဲးလးတစဲးတမှဲၣ်ဖိ လၢတကတီၢ်အံၤန့ၣ်လီၤ. ဝ့ၢ်ခရံာ်တၢ်အိၣ်ဖှိၣ်န့ၣ် ဘၣ်ဆိၣ်ဂ့ၤလီၤဆီ, တလါန့ၣ် အီၣ်ဘၣ်ဘူၣ်တဘျီ, နုာ်လီၤဘၣ်ဆူဘူၣ်စီဆှံတဘျီ, အဘျီအါလ့ၤလ့ၤ, ဂ့ၤလ့ၤလ့ၤလီၤ. ပတဘုယီၢ်ထီၣ်လၢၤဘၣ်. ပဝဲပအိၣ်လၢခိခိၣ်န့ၣ် သရၣ်ဒိၣ်သ့ၣ်တဖၣ်စှၤဝဲ, အဃိတနံၤန့ၣ် ပအီၣ်ဘၣ်ဘူၣ်ခံဘျီလီၤ. နံၣ်ခီၣ်ထံး နံၣ်ကတၢၢ်, ဖီဒ့ၣ်ညါတၢ်ခရံာ်တၢ်အိၣ်ဖှိၣ် နံၣ်ခီၣ်ထံးန့ၣ် လါမၢ်ၡး 1 တနွံ, ဒီးနံၣ်ကတၢၢ်န့ၣ် လါအီးကထိဘၢၣ် 3 နွံတနွံ. ယက့ၤဒုးတတုၤဘၣ်, သနာ်က့န့ၣ်န့ၣ် တမံၤဃီ, ဃုာ်ဒီးခရံာ်တၢ်အိၣ်ဖှိၣ်ဖီဒ့ၣ်ညါတၢ်စ့ၢ်ကီးလီၤ. ဒ်ပသရၣ်ဒိၣ်တဲဝဲထီဘိအသိး, ခရံာ်တၢ်အိၣ်ဖှိၣ်ဒၣ်တဖုလီၤ. အဖုတအါဘၣ်, အဝဲတၢ်မ့ၢ်တၢ်တီလီၤမ့ၢ်နီၤ. အဃိသတးဒီး လီၤလီၤဆီဆီဒၣ်တၢ် လၢတကတီၢ်အံၤ ပကဆိကမိၣ်သကိးနီၤ, ပှၤစူၢ်က့ၤနာ်က့ၤတၢ်, ခရံာ်ဖိလံာ်ပျဲၢ်ဘီၣ်, ကဝဲၤတနီၤ, မုၢ်နံၤဒိၣ်, နွံအဂၤတဖၣ်, လဲၤဆူတၢ်ဘါယွၤသရိာ်မ့ၢ်တတုၤဘၣ်ဆၣ်, မ့မ့ၢ်ဘူၣ်စီဆှံအနွံန့ၣ် ကျဲးစၢးလူၤနီၢ်ကီၢ်ဝဲ အါယၣ်ပါယၣ်န့ၣ်အိၣ်တဖၣ်, အိၣ်တနီၤနီၤ. မ့မ့ၢ်ဘူၣ်စီဆှံန့ၣ် ဆိကမိၣ်လၢလဲၤအီၣ်ဘူၣ်ဒီးတၢ်ဒဲးဘးပျၢ်လီၤ. ဘူၣ်စီဆှံတမ့ၢ်ပလဲၤအီၣ်ပျၢ်ပတၢ်ဒဲးဘးဘၣ်. လၢပကလဲၤမၤလီၤတံၢ်အါထီၣ်က့ၤပသးဒီးကစၢ်ခရံာ်ဟီ, ဒ်ကစၢ်ခရံာ်ကိးပှၤလၢအဒီပုၢ်ဝဲၢ်အတံၤသကိး, ဒ်ပသ့ၣ်ညါအီၤအသိး အဝဲကသ့ၣ်ညါပှၤအဂီၢ်ဟီ, ရ့လိာ်မုာ်လိာ်သကိးပသး, ဘူးဘူးတံၢ်တံၢ် တၢ်အီၣ်သကိးအီသကိး, ကိၢ်ဒီးစပံးထံ, ဒီပုၢ်ဝဲၢ်အိၣ်တဂၤ, ယၤဃဲၤအီၣ်ပှၤဂ့ၤ, ယမါဃဲၤအီၣ်ပှၤဂ့ၤန့ၣ် မၤသးတၢ်ပယီၤဘၣ်ယၤ, ဒီးအသံလံမး, အသံအိၣ်ယသးဃဲၤအီၣ်ဂ့ၤ, မ့ၢ်မူန့ၣ် တမ့ၢ်လၢယဃဲၤအီၣ်ဂ့ၤကပူၤဘၣ်. အဝဲဘၣ်တဘျီန့ၣ် ဟဲက့ၤအိၣ်သကိးယၤ, အမဲာ်ဟံးကွံလီၤ. တၢ်လၢပှၤမဲာ်ဟံးန့ၣ်လီၤစဲး, အမဲာ်သးလီၤစဲး. သရၣ်ဧၢ, တၢ်ဘါယွၤတတုၤယံာ်လံဒီး, တၢ်ဘါယွၤတတုၤယံာ်န့ၣ် တဲတဂ့ၤဒီး, ဘူၣ်စီဆှံဒၣ်လဲာ်န့ၣ် သးအီၣ်အီၤတတုၤယံာ်လံဒီး, သးတၢ်ဒဲးဘးသ့ၣ်တဖၣ်န့ၣ် တီၢ်ဟံးဒီး, အဃိ တနံၤအံၤဒုး, တနွံညါအံၤဒုး သးကလဲၤအီၣ်ဘူၣ်လီၤဒီး, သးကလဲၤအီၣ်ပျၢ်သးတၢ်ဒဲးဘးဒီး, တၢ်ဒဲးဘးလၢအတီၢ်သ့ၣ်တဖၣ်န့ၣ် တဲကဘူးလီၤက့ၤအီၤတကးဖိဧါဒီး သးတၢ်ဒဲးဘးကဘူးလီၤက့ၤတကးဖိ, ဒီးတလါကးကး, မူထူ တၢ်ဘါတချုးထီၣ်န့ၣ် အဝဲဆူယိၤ, ကိာ်ပူၤနၢထဲထံသးဖှံလီၤ. ဒီးယတဲအဂ့ၢ်န့ၣ် ယဲယၤယကျိးဧါ, ယဲနၤယတကျိးဘၣ်, ယတလၢတပှဲၤဘၣ်. မ်နကလဲၤနုာ်လီၤဆူဘူၣ်စီဆှံဒီး နလုၢ်မီၤထံဆးဆးနးနးန့ၣ် နထူမီၤဒီးစးပၠး နမၤမီၤ ယံာ်မုၢ်ယံာ်မွ့န့ၣ် တၢ်တခါအံၤန့ၣ်မ့ၢ်ဒၣ်တၢ်ဘ့ၣ်ခိၣ်လီၤ. ကစၢ်ယွၤမ့ၢ်တယံၤစဲးတၢ်သ့ၣ်တဖၣ်န့ၣ်န့ၣ် တၢ်လၢအထီၣ်လၢအလဲပူၤအီၤန့ၣ် နၢလီၤကဟီၣ်, ဒီးဒ်အဝဲခန့်ယူဝဲအသိးန့ၣ် တဲမ့ၢ်တၢ်ဒဲးဘးကစှၤလီၤကီး ကပျၢ်ကီးတကးဖိဧါဒီး, တၢ်တခါအံၤကီကစီဒီနီၤ, ဒီးလၢခံဒီးသံအီၤလီၤနၤပှၤန့ၣ်နီၤ. အဃိသတးဒီး တၢ်ထံၣ်မ့ၢ်တုၤဒၣ်ဖဲန့ၣ်ဒုး ကမ့ၢ်ဒၣ်တၢ်အုးပိာ်ထံပိာ်ယီၤကီးလီၤ. တသ့ၣ်ညါထံဒီးထံယီၤ ပဒီကသ့ၣ်အမိၢ်အဖါ ပကဘၣ်သ့ၣ်ညါလီၤ. ပှၤကသံကွၢ်ပှၤ နဒီကသ့ၣ်အမိၢ်မ့ၢ်အဖါလဲၣ်. စးသးဒ်ကတဲဝဲ ဝံသးစူၤခီမီၤကိ, ယသးလဲၤကွၢ်ကသ့ၣ်ခံပူၤ, အမိၢ်မ့ၢ်အဖါလဲၣ်, ဝံမးယကဟဲက့ၤတဲဘၣ်နၤ, အဝဲန့ၣ်န့ၣ်ထူၣ်ဖျဲးလီၤနီၤ. အဃိယဖးဘၣ်လံာ်တဘ့ၣ် ကွဲးဖျါထီၣ်ဝဲလၢ အဘၣ်ဃးဒီးဘူၣ်စီဆှံ အတၢ်မ့ၢ်တၢ် ယဲၢ်ဘီဖိလီၤ. တၢ်အိၣ်ဒုးသ့ၣ်နီၣ်လိာ်သကိးဘၣ်ပသး ယွၤပှၤစီဆှံတဖၣ်တၢ ဘၣ်ဃးဒီးဘူၣ်စီဆှံ တၢတဘီန့ၣ် သစ္စာဆိုခြင်း ဒီး မ့ၢ်ပတၢ်အၢၣ်လီၤအီလီၤတၢ်ဒီးကစၢ်ယွၤ, သစ္စာဆိုခြင်း, တဲဝဲဒၣ်လၢရိမ့ၤအစိၤန့ၣ် ထံဖိကီၢ်ဖိတဂၤလၢ်လၢ်ကဘၣ်လဲၤအၢၣ်လီၤအီလီၤတၢ်လၢ စီၤပၤကဲစၢ်အမဲာ်ညါဒီး လၢကတီဒီးအထံအကီၢ်, အလီၢ်မ့ၢ်အိၣ်ကဟ့ၣ်လီၤကွံာ်အသးသမူ လၢအထံအကီၢ်အဂီၢ်ဒၣ်လဲာ်, ကဘၣ်လဲၤသစ္စာဆိုဝဲလၢစီၤပၤအမဲာ်ညါ. အဃိ ဘူၣ်စီဆှံအံၤ ဘၣ်ထွဲလီၤစ့ၢ်ကီးအသးလီၤ. ပဟဲက့ၤဒီးသစ္စာဆိုလၢကစၢ်ခရံာ်အမဲာ်ညါ. ယသ့ၣ်နီၣ်တက့ၢ် ယဝဲၢ်သရၣ်ဒိၣ်သီၣ်ဂီၤမုၢ်လီၤ. သရၣ်ဒိၣ်သီၣ်ဂီၤမုၢ် အဝဲဟဲစူးကွံာ်အသးလၢ စူးကွံာ်သးလၢ KBC တၢ်ဆါဟံၣ်ဖးဒိၣ်, ဒီးပဟဲစိာ်ထီၣ်လၢ တၢ်ဘါယွၤသရိာ်ဖဲအံၤလီၤ. ပမ့ၢ်ပကသ့ၣ်နီၣ်ဒီးကစီဒီလီၤ. အဝဲတဘျီန့ၣ် ဟ့ၣ်ဝဲဒၣ်တၢ်ဖျီလၢဖိခံဂၤ, ဒီးတဲဝဲအခံတဘျီဃီလီၤ. မ့ၢ်ကသု ယဃ့သုတၢ်အၢၣ်လီၤန့ၣ် သုမၤမ့ၢ်ဝံၤလံနီၤ. အဃိသုမၤမ့ၢ်ဝံၤလံအဃိန့ၣ် တနံၤညါဆူညါသုတဘၣ်ဃးဒီးယၤလၢၤဘၣ်. သုရ့တ့ဒီးသုကစၢ်လီၤ. ဟဲက့ၤမၤကီမၤခဲလၢာ်သရၣ်ဒိၣ်လၢာ်တဂ့ၤ, ဟဲက့ၤမၤကီမၤခဲလၢာ်တၢ်အိၣ်ဖှိၣ်လၢာ်တဂ့ၤ. အကစၢ်ဖိသံဘၣ်အသးလံ. အကစၢ်ဖိသံဘၣ်အသးလံ. ဘၣ်ဆၣ်သနာ်က့န့ၣ် ယဝဲၢ်သရၣ်ဒိၣ်အံၤသံဘၣ်ဆၣ်ကတိၤဒံးတၢ်, စံၣ်တဲၤတဲလီၤတၢ်ခီဖျိစီၤသးဒံ သုအၢၣ်လီၤတၢ်လၢယွၤဒီးပှၤကညီအမဲာ်ညါဝံၤလံမ့ၢ်, အကဟဲက့ၤမၤကီမၤခဲသရၣ်ဒိၣ်လၢာ်တဂ့ၤ. ပမ့ၢ်ကွၢ်န့ၣ်န့ၣ် သက်သေသ့ၣ်တဖၣ်အိၣ်, ပှၤတလဲၤဆူသက်သေအိၣ်ဘၣ်, ပှၤက့ၤဒၣ်ဆူသရၣ်ဒိၣ်အိၣ်, သရၣ်ဒိၣ်နဖျီပှၤသ့ဟ့ၣ်ပှၤလံာ်လၢပှၤ, နဟ့ၣ်ပှၤလံာ်လၢပှၤကဘၣ်သ့, နလဲၤညင်းစဲသရၣ်ဒိၣ်ဒ်န့ၣ်ဘၣ်သ့ဂီၢ်. တနီၤနီၤကဲထီၣ်က့ၤတၢ်ကီတၢ်ခဲလၢတၢ်အိၣ်ဖှိၣ်ဒီတဖုအဂီၢ်န့ၣ်အိၣ်, ကဲပကတဲဒၣ်ပှဲၤန့ၣ်လီၤ, သစ္စာဆိုခြင်း. ခံအံၤန့ၣ် မ့ၢ်တၢ်ဒိကနၣ်ကစၢ်ယွၤအကလုၢ် ပအၢၣ်လီၤမ့ၢ်လၢထံနံၤဒီး တုၤလၢတၢ်သံထုးပါပှၤတစုလီၤ. အမိန့်နာခံခြင်း. သၢ, မ့ၢ်ပသ့ၣ်နီၣ်စံးဘျုးက့ၤပၢ်ကစၢ်ယွၤခီဖျိဖိခွါထဲတဂၤအိၣ်, ဘၣ်ဟဲလီၤဆူဟီၣ်ခိၣ်ဒီးတူၢ်သံအသးလၢပဂီၢ်, လၢသ့ၣ်ဖျၢၣ်ထူၣ်စုညါအလိၤ, တၢ်ဂ့ၢ်အံၤပကဘၣ်သ့ၣ်နီၣ်ထီၣ်က့ၤအီၤထီဘိ, ဖဲလၢပဟံးန့ၢ်ဘူၣ်စီဆှံအဆၢကတီၢ်, ကျေးဇူးတော်ကို ချီးမွမ်းခြင်း, ပသးပ့ၤနီၣ်အီၤလ့ၤတက့ၢ် အလီၢ်တဘၣ်အိၣ်ဘၣ်. လွံၢ်, မ့ၢ်ယွၤအပှၤစီဆှံတဖၣ်အတၢ်ရ့လိာ်မုာ်လိာ်အလီၢ်လီၤ. မိတ်သဟာယဖွဲ့ခြင်း. ကွဲးဝဲဒၣ်လၢပယီၤကျိာ်တစဲးဖိနီၤ, ပွဲတော်မင်္ဂလာသည်တဲ့, သန့်ရှင်းသောသူများအတွက်သာ မဟုတ်ပါ။ သန့်ရှင်းသောသူများအတွက်သာ ဖြစ်မည်ဆိုလျှင် မည်သူမျှ ဤပွဲတော်မင်္ဂလာ၌ ပါဝင်နိုင်ခြင်းရှိမည် မဟုတ်ပါ။ လၢပှၤစီဆှံကထံၣ်, ဒီးအိၣ်ဖှိၣ်ရိဖှိၣ်ဒီး မိတ်သဟာယဖွဲ့, ဘၣ်ဆၣ် ပှၤလၢပှဲၤတအိၣ်ဝဲ, ကစၢ်ခရံာ်တဲဝဲဒၣ် ပှၤဂ့ၤတအိၣ် ယၤတဂ့ၤအီၤ, ထဲဒၣ်ပၢ်လၢမူခိၣ်တဂၤလီၤ. အဃိ ပွဲတော်မင်္ဂလာသည် သန့်ရှင်းသောသူများအတွက်သာ မဟုတ်ပါ။ သန့်ရှင်းသောသူများအတွက်သာ ဖြစ်မည်ဆိုလျှင် မည်သူမျှ ဤပွဲတော်မင်္ဂလာ၌ ပါဝင်နိုင်ခြင်းရှိမည် မဟုတ်ပါ။ မ်ဒ်န့ၣ်ဒီးဘူၣ်စီဆှံအံၤ မ့မ့ၢ်ထဲဒၣ်လၢပှၤစီဆှံအဂီၢ်န့ၣ် တမ့ၢ်လၢပှၤကိးဂၤဒဲး ကနုာ်လီၤဘၣ်စ့ၢ်ကီး ဆူဘူၣ်စီဆှံအပူၤဘၣ်န့ၣ် စီၤသးဒံကဒူထီၣ်လဲာ်မြောက်လၢမဲာ်ညါကတၢၢ်န့ၣ်လီၤ. ဒီးယဲၢ်ဘီတဘီဒီးအကတၢၢ်တဘီလီၤ. ပှၤစူၢ်က့ၤနာ်က့ၤတၢ်ဖိကိးဂၤကဘၣ်အိၣ်ဒီး တၢ်ပာ်သးတဖျၢၣ်ဃီ တၢ်ပာ်သးတဖျၢၣ်ဃီ တၢ်ပာ်လီၤသးတမံၤဃီ လၢကစၢ်ခရံာ်အဂီၢ်ထံၣ်မဲာ်ညါဖဲလၢ ပဟံးန့ၢ်ဘူၣ်စီဆှံအဆၢကတီၢ်န့ၣ်လီၤ. ပကလဲၤဆူညါလီၤ. လၢပကမၤလီၤတံၢ်က့ၤပသးဒီးပပၢ်ကစၢ်ယွၤအဂီၢ်န့ၣ် တၢ်လၢပကြၢးပာ်သူၣ်ပာ်သးလၢအဆိန့ၣ် ပဟဲအိၣ်မူလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ် ပတဟဲအိၣ်မူအိၣ်ထူအိၣ်ရ့ၣ်လီၤထူလီၤယိာ်နီတဂၤဘၣ် ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သုဧၢ, တစိၢ်တလီၢ်လီၤ. ပပတီၢ်ကတုၤဆူ အိမ်ရှင် အပတီၢ်န့ၣ် တတုၤဒံးဘၣ်. ပပတီၢ်န့ၣ်တုၤဒၣ်ဖဲ ဧည့်သည်, လောကဧည့်သည် အပတီၢ်ဒံးလီၤ. အဝဲအံၤဆိကမိၣ် ပမ့ၢ်သ့ၣ်နီၣ်ထီၣ်က့ၤအီၤန့ၣ် တၢ်ကမုာ်ထီၣ်ဖးယံာ်လံ. ပမ့ၢ်တသးပ့ၤနီၣ်အီၤဘၣ်ဒီး အဝဲအံၤ ဧည့်သည် ဆူ အိမ်ရှင် အပတီၢ်န့ၣ် တနံၤဒီးတနံၤ ကထုးဘူးက့ၤပှၤ အဝဲအံၤပသမၢအလီၢ်တအိၣ်. ပယီၤဖိတၢ်ကတိၤဝဲဒၣ် ဧည့်သည် န့ၣ် အိၣ်အမျိုးမျိုးနီၤ, ရွှေဧည့်သည်, ငွေဧည့်သည်, အိၣ်ဒံးအလဂၤဧည့်သည်ဒံး, ဧည့်သည် န့ၣ် အိၣ်အမျိုးမျိုးနီၤ. အဃိပမ့ၢ်တမ့ၢ်ရွှေဧည့်သည်, ပကမ့ၢ်ဒ်အီၤငွေဧည့်သည်, အလဂၤဧည့်သည်ဒ်ဒီး သုတမ့ၢ်ကီးတဂ့ၤန့ၣ် အဝဲအံၤတၢ်လၢပကြၢးပာ်သူၣ်ပာ်သးအီၤထီဘိ ဖဲလၢပမ့ၢ်မူသးဝးဒီးလၢတၢ်မၤလီၤတံၢ်က့ၤပသး ဒီးယွၤလၢအမ့ၢ်တၢ်စိတၢ်ကမီၤအကစၢ်န့ၣ်လီၤ. မ့မ့ၢ်အလဂၤဧည့်သည်ဘၣ်ဖုးဒုဒီး ယလးလၢကစၢ်ခရံာ်အဂီၢ် တၢ်မနုၤမးအဘျုးအဖှိၣ်တအိၣ်ဘၣ်. ဒီးကမ့ၢ်ဒၣ်ဝဲ ဆၣ်ကိၣ်မံၤလ့ အိၣ်မူဃၢကလီဟီၣ်ခိၣ်ဒ်ယမိၢ်အိၣ်မူဒံးခါစံးဝဲအသိးလီၤ. ယၤအံၤမ့ၢ် ယပှၤသ့ၣ်ပှၤဝၤ, ယၤအံၤမ့ၢ် ယကံဘီသီလီၤ. ဒ်တဲမိၢ်ဧၢ, ထံၣ်လီၤကီးနသးဒ်န့ၣ်တဂ့ၤမး. ကဲ, ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. သရၣ်ဖးဒိၣ်တဂၤဘါထုကဖၣ်တၢ်ဒီးစံးဝဲ, ယွၤဧၢ, လၢနမဲာ်ညါယတမ့ၢ်တၢ်နီတမံၤဘၣ်. ဘၣ်ဆၣ်ခီဖျိလၢနၤအဃိန့ၣ် ယမ့ၢ်တၢ်တမံၤမံၤသ့လီၤ. သရၣ်ဒိၣ်မူလၢၢ် ဖဲလၢအိၣ်မူခါန့ၣ် အဝဲစံးဝဲဒၣ်ဒ်အံၤ, လၢဟီၣ်ခိၣ်ဖဲအိၣ်မူဘၣ်တၢ်ထဲတဘျီအိၣ်လီၤ. မ့ၢ်ကဲဘျုးဒီး တဘျီလီၤ. မ့ၢ်တကဲဘျုးဒီး တဘျီစ့ၢ်ကီးလီၤ. မ်ဒ်န့ၣ်ဒီး လၢတၢ်အိၣ်မူမၤလီၤတံၢ်က့ၤပသးဒီးယွၤလၢအမ့ၢ်တၢ်စိတၢ်ကမီၤအကစၢ်န့ၣ် ပကဆိကမိၣ်သကိးတၢ်ဂ့ၢ်ဖိဖုၣ်ဖုၣ်ဖိလီၤ. သၢဘီဖိ လၢပကဟံးန့ၢ်သကိးသးတၢ်ဂံၢ်တၢ်ဘါလၢတနံၤအံၤတက့ၢ်. တၢ, တၢ်မၤလီၤတံၢ်က့ၤပသးဒီးကစၢ်ယွၤခီဖျိ တၢ်အဲၣ်တၢ်ကွံလီၤ. တၢ်အဲၣ်တၢ်ကွံ. ရိမ့ၤအဆၢဖးဒိၣ် 13 အဆၢဖိ 10 န့ၣ်, တၢ်အဲၣ်န့ၣ် တမၤအၢဘၣ်ပှၤအိၣ်လၢအဃၢၤနီတမံၤဘၣ်. မၤသးဒ်န့ၣ်ဒီး တၢ်အဲၣ်တၢ်ကွံန့ၣ် မ့ၢ်တၢ်မၤလၢထီၣ်ပှဲၤထီၣ် တၢ်သိၣ်တၢ်သီလီၤ. ဧ့ၤဘြံၤ, လံာ်ဧ့ၤဘြံၤ အဆၢဖးဒိၣ် 10 အဆၢဖိ 24 န့ၣ်, မ်ပကွၢ်လိာ်ပသးတဂၤဒီးတဂၤ ဒ်သိးပကသဆၣ်ထီၣ်လိာ်ပခံ ဆူတၢ်အဲၣ်တၢ်ကွံ ဒီးတၢ်မၤဂ့ၤတၢ်န့ၣ်တက့ၢ်. မ့မ့ၢ် မ့တမ့ၢ်လၢခရံာ်အတၢ်အဲၣ်ခီဖျိ အတၢ်ဟဲဒီးတူၢ်သံသး လၢသ့ၣ်တဖျၢၣ်ထူၣ်စုညါအလိၤသၢဖျၢၣ်ဘၣ်ဒီး ပၢ်ဒီးပဝဲအဖိမုၣ်ဖိခွါသ့ၣ်တဖၣ် ပကဘၣ်ထွဲလိာ်က့ၤပသး တမ့ၢ်တၢ်လၢအညီအဘှါလ့ၤတက့ၢ်ဘၣ်န့ၣ်လီၤ. လၢညါတၢ်အိၣ်ဖှိၣ်ဖိတဂၤ အဝဲမၤကမၣ်တၢ်သိၣ်တၢ်သီန့ၣ် ဒ်တၢ်ဖိတၢ်သူၣ်တၢ်သီအသိး, မ့ၢ်မၤကမၣ်တၢ်သိၣ်တၢ်သီဒီး ပှၤနီတကပၤအံၤဘၣ်ဆၣ်လၢကရၢၢ်အချၢအကပၤဖိမီခိၣ် ဘၣ်ဆၣ်သနာ်က့န့ၣ် လၢအဖုၣ်လီၤ. တစိၢ်ဖိဒီးအဝဲဟဲက့ၤ ဆူတၢ်အိၣ်ဖှိၣ်အပူၤဒီး ဟဲက့ၤကွၢ်ယမဲာ်, ဒီးတဲဝဲဒၣ် ပၢ်ဧၢ, တၢ်ကတိၤဖိယိယဖိလီၤနီၤ, ပၢ်ဧၢ, ဒီးအမဲာ်ထံလီၤမၤညါပြူၤပြူၤ, တလိၣ်တဲတၢ်နီတမံၤဘၣ်. ဖီတ့ၢ်ညါတၢ်ခရံာ်တၢ်အိၣ်ဖှိၣ် တူၢ်လိာ်အီၤတဘျီဃီလီၤ. အဃိသတးဒီး တဘျီတဘျီလၢတၢ်အဲၣ်တၢ်ကွံပတီၢ်န့ၣ် ပၢ်ဧၢ, ဒီးမ့ၢ်မဲာ်ထံလီၤပြူၤပြူၤလံဧါန့ၣ် အဝဲအခါအိၣ် အလီၢ်အိၣ်ဝဲလၢပကမၤလီၤတံၢ်က့ၤပသးန့ၣ်လီၤ. လံာ်မးသဲအဆၢဖးဒိၣ် 22 အဆၢဖိ 37 ဒီးတုၤလၢ 40 န့ၣ် ပသ့ၣ်ညါကိးဂၤဒဲးလီၤ. မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်လီၤ. အဲၣ်ယွၤလၢနသးဒီဖျၢၣ်, အဲၣ်ပှၤလၢနဃၢၤ, တၢ်မၤလိာ်အစီၤပၤခံထံၣ်အံၤ ဝံအကလုၢ်ဒီးတၢ်သိၣ်တၢ်သီ လီၤစဲၤဝဲလၢအီၤခဲလၢာ်အဃိန့ၣ်လီၤ. တၢ်အဲၣ်တၢ်ကွံအကံၢ်န့ၣ် မ့ၢ်တၢ်သ့ပျၢ်လိာ်တၢ်ကမၣ် လၢတဂၤဒီးတဂၤအဘၢၣ်စၢၤစ့ၢ်ကီးန့ၣ်လီၤ. ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သု, တၢ်အဲၣ်တၢ်ကွံအတကီၢ်လဲၢ်ဒိၣ်မး, ပတဲအီၤဒုး ညီကစီဒီး, ဘၣ်ဆၣ် ယၤလၢအအိၣ်လၢစီၤသးဒံအပူၤ နတီၢ်သံအီၤ, အတၢ်ဖိတခါန့ၣ် နတီၢ်သံအီၤမ့ၢ်တသံသက့န့ၣ်, တၢ်အဲၣ်တၢ်ကွံ လၢစီၤသးဒံအတၢ်မ့ၢ်တၢ်အတီန့ၣ် ကမ့ၢ်ဒၣ် တၢ်ဘ့ၣ်ခိၣ်လီၤ. Mother Teresa စံးဝဲဒၣ်, တၢ်အဲၣ်တၢ်ကွံကဘၣ်စးထီၣ်ပိာ်ဖး ဆိလၢနီၢ်တဂၤအပူၤ, ဒီးဆူဟံၣ်ဖိဃီဖိ ဒီတဒူၣ်အပူၤ, ဒီးကဘၣ်ကူဘၣ်ဂာ်, ကဘၣ်ဘၣ်ကူဘၣ်ဂာ်စ့ၢ်ကီး ပှၤလၢအဃၢၤန့ၣ်လီၤ. ကသံၣ်သရၣ်ဖးဒိၣ်တဂၤအဟံၣ်မဲာ်ညါန့ၣ် ကွဲးလီၤဝဲဒၣ် လံာ်မဲာ်ဖျၢၣ်ဖိစှၤဖျၢၣ်လီၤ. ယလဲၤဖးဘၣ်, ဒီးယမၤန့ၢ်ဘၣ်တၢ်ဂံၢ်တၢ်ဘါအါကံလီၤ. တၢ်မုာ်တၢ်ခုၣ်အကဒု, တၢ်မုာ်တၢ်ခုၣ်အကဒု, လီၤတံၢ်လံန့ၣ် ဟံၣ်အဝဲန့ၣ် တၢ်အဲၣ်တၢ်ကွံပၢအီၤ, ဒီးဒိးပၢလီၤအသးလၢတၢ်အဲၣ်တၢ်ကွံန့ၣ် အဝဲအံၤအဖျ့ၣ်န့ၣ်လီၤ. သရၣ်ဒိၣ်အိၣ်တဂၤလီၤ. သရၣ်ဒိၣ်တဂၤန့ၣ်န့ၣ် ပဒီပုၢ်ဝဲၢ်သရၣ်ဒိၣ်စိကွဲးဝဲဒၣ်, ဒီးယဖးဘၣ်, ဒီးမ့ၢ်တၢ်လၢအမၤမံသူၣ်မုာ်သးယၤ ဒိၣ်ဒိၣ်အါအါန့ၣ်လီၤ. အဝဲအဲၣ်ဝဲဒၣ်ဖီတၢ်ဆူၣ်, ဒီးသူၣ်ဝဲဒၣ်ဖီတၢ်ဆူၣ်အကိသ့ၣ်တဖၣ်တကိ တကိ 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 လၢအဟံၣ်မဲာ်ညါ, ဘၣ်တဘျီန့ၣ် အဝဲကဘၣ်လဲၤအိၣ်ဖှိၣ်ဆူဝ့ၢ်တကူၣ်, အါတ့ၢ်ဝဲလၢအပျဲၢ်ဖိတဂၤ, ကွၢ်ထွဲန့ၢ်ယဖီတၢ်ဆူၣ်အဖီခိၣ်ဖိသ့ၣ်တဖၣ်အံၤ, တၢ်ဖဲလၢဖီထီၣ် နကွၢ်စုာ်စုာ်စီၤစီၤ, ဒီးအဝဲဒီးမ့ၢ်အီစၢ် လူဝဲန့ၢ်အထံ, အဃိသတးဒီးမုၢ်လၢ်ဝဲဒၣ်လၢအပျဲၢ်တဂၤအံၤ ကကွၢ်ထွဲန့ၢ်အီၤ ဖဲလၢအဝဲတၢ်လဲၤတၢ်က့ၤအဆၢကတီၢ်, ပျဲၢ်အိၣ်တ့ၢ်လၢခံ, ပျဲၢ်လ့လၢအသဘီ, ဘၣ်တနံၤထူဘီ, ဘီလိလဲၤဘၣ်ဖီခိၣ်လီၤ, ဖီခိၣ် ဖီတၢ်ဆူၣ်အလီၤတဲာ်သ့ၣ်တဖၣ် အမဲအ့ခီအ့လၢ ပျဲၢ်တဂၤအံၤ အိၣ်ခိးဝဲ သရၣ်ဒိၣ်ဟဲက့ၤမုၢ်တုၤ လၢအဝဲကဒိးတၢ်စံၣ်ညီၣ်, အိၣ်ကတီၤအသးလၢအဝဲကဒိးဘၣ်တၢ်စံၣ်ညီၣ်လီၤ. ဆၢကတီၢ်နၣ်ရံၣ်ဘၣ်န့ၣ်န့ၣ် သရၣ်ဟဲက့ၤတုၤလီၤ. သရၣ်ဧၢ, တၢ်ကဲထီၣ်အသးဒ်အံၤ လၢယဃိလီၤ, လၢယတၢ်ဂံၢ်စၢ်ဘါစၢ်ဘၣ်. အဃိသတးဒီး ဒ်ယကြၢးဒီးတၢ်စံၣ်ညီၣ်အသိးန့ၣ် ဟ့ၣ်ယၤ. ဖဲန့ၣ်သရၣ်ဒိၣ်တဂၤန့ၣ်စံးထီၣ်ဝဲဒ်အံၤ, ယမၤတၢ်အဝဲအံၤတမ့ၢ်လၢယကစံၣ်ညီၣ်နၤအဂီၢ်ဘၣ်, မ့ၢ်လၢတၢ်အဲၣ်လီၤ. တမ့ၢ်လၢယကစံၣ်ညီၣ်နၤအဂီၢ်ဘၣ်, လၢတၢ်အဲၣ်. တၢ်တဲဝဲဒၣ်လၢပျဲၢ်တဂၤန့ၣ် သရၣ်ဒိၣ်အတၢ်ကတိၤတုၤမ့ၢ်အနၢ်ဟူဝံၤလီၢ်ခံန့ၣ် သးသမူဒီတစိၤညါန့ၣ် လ့ၤတက့ၢ် တသးပ့ၤနီၣ်ဝဲလၢၤဘၣ်န့ၣ်လီၤ. ကစၢ်ယွၤအဲၣ်အစုတၢ်ဘၣ်တ့တဖၣ်, မ့ၢ်ဒ်သိးဒီးအစုတၢ်ဘၣ်တ့တဖၣ် ကအဲၣ်လိာ်ကွံလိာ်အသး, ဒီးတိစၢၤမၤစၢၤလိာ်အသးန့ၣ်လီၤ. တ့လီၤဝဲ လၢကစံၣ်ညီၣ်ဝဲအဂီၢ် တမ့ၢ်ဘၣ်. မ်ဒ်န့ၣ်ဒီး မ့ၢ်ဒ်သိးဒီးပတၢ်မ့ၢ်တၢ်ကလီၤတံၢ်လီၤဆဲးက့ၤဒီးယွၤ, ပကမၤဘၣ်လိာ်က့ၤ တၢ်အဲၣ်တၢ်ကွံအမ့ၢ်ဂ့ၢ်ဒ်လဲၣ်. တုၤမ့ၢ်ပစူၢ်က့ၤနာ်က့ၤခရံာ်ဝံၤန့ၣ် ပကဲထီၣ်လၢယွၤအဖိလံမး. စီဆှံတၢ်မ့ၢ်တၢ်တီ မ့ၢ်ကတဲဝဲလၢလၢပှဲၤပှဲၤလီၤ. အိၣ်ဖျဲၣ်လၢတၢ်သွံၣ်တမ့ၢ်လၢၤဘၣ်, လၢတၢ်ညၣ်အသးတမ့ၢ်လၢၤဘၣ်, ယွၤနၤဧၢ. အဃိပှၤလၢအစူၢ်က့ၤနာ်က့ၤယွၤအပတီၢ် နီၢ်တပီၣ်သ့သ့ဘၣ်, နီၢ် ပတၢ်ပာ်လုၢ်ပာ်ပှ့ၤလီၤပသး, ပတၢ်ပာ်လုၢ်ပာ်ပှ့ၤလီၤပသးအိၣ်နဲၣ်လဲၣ်ထဲလဲၣ်န့ၣ် အဝဲဒိးသန့ၤထီၣ်သးလၢ တၢ်အဲၣ်တၢ်ကွံအဖီခိၣ်န့ၣ်လီၤ. မၤကပလဲၤဆှၢက့ၤပှၤဆါ ဆူကညိၣ်ကွ့ ဝံၤလံတဘျုးသီလံ, လဲၤဒီးကိကိၣ်ရွှ့ ဘျီဒီး ပှၤတဲလၢကညိၣ်ကွ့အစ့ဒီး စံးစံးကါကါဒီး ပလဲၤဆူကညိၣ်ကွ့အစ့ယိာ်ပူၤ ဒီးဖးစၢ်ပၢ် ဟံၣ်ဖိဃီဖိတဒူၣ်အံၤန့ၣ် သးလီဝဲဒၣ်ပၢ်, ဖးစၢ်ပၢ်လၢပဟးဝးလိာ်ညါကညိၣ်ကွ့အစ့န့ၣ်, ဒီးယဟဲက့ၤပီၣ်လီၢ်ခံဒီးယဖိခွါဒီးယဟဲက့ၤထံၣ် ငရုတ်သီး ဆိုင်, ညီၣ်ဘ့ၣ်လ့စ့န့ၣ် ငရုတ်သီး ဆိုင် ပှဲၤ, နာ်က့ လၢနခါတဂၤကဟဲလၢကစၢၢ်မနုၤအသး, ယတဲငရုတ်သီး ဆိုင် တစဲးသးစံးယါလဲၣ် တစဲးသး 1000, ဟိၣ်တဘၣ်အီၤ, ဟိၣ်ဘၣ်ထဲကငရုတ်သီး ဆိုင် အီၤ 2000, 1000 န့ၣ် 2000 ဘၣ်ကွၢ်လဲၣ်. ယဲယတၢ်ဒ်စါယဟးစးဆူမုၢ်, ဒီးယဟးနံၤဟးတဲနံၤတဲအ့တၢ်ဒီးပယီၤမုၣ်ဒီးမုၢ်, အဝဲ 1000 အတူၢ်ဒီး 2000 ကအစ့ဒီး တၢ်ကတိၤဖိယူယူဖိလီၤလီၤ. ငရုတ်သီး ဆိုင် မးအိၣ်ဒီးအတူၢ်အစ့ဒံး, ဒီး 1000 ဒီး 2000 ကွၢ်ညါဒီး 1000 ညါန့ၣ် မ့ၢ်အတူၢ်တခါတဟဲဘၣ်အဃိဧါ. လဲၤကွၢ်လၢညီၣ်ဘ့ၣ်လ့စ့နာ်က့ဒ်န့ၣ်လီၤ. 1000 တန် အဖှဲအိၣ်တဖှဲ, 2000 တန် အဖှဲအိၣ်တဖှဲ, ဒီးဒ်ပယီၤမုၣ်တဲဝဲကမ့ၢ်ဧါ ယဒီတဘၣ်ဘၣ်. ယဲယဟံးန့ၢ်တၢ်မၤလိလီၤ. 1000 န့ၣ်တဲအတူၢ်ဒီး ငရုတ်သီး ဆိုင် လၢ 2000 တန် မးအစ့ဒီး မ့ၢ်တၢ်ကးအီၤယကိာ်ဟါ, မ့ၢ်တခီဒီးမ့ၢ်တၢ်သိၣ်လိယၤလၢကျဲဒ်လဲၣ်. အဃိသတးဒီးတၢ်အဲၣ်တၢ်ကွံဒ်ပတတဲလၢၤဘၣ်မ့ၢ်နီၤ, မုၢ်မဆါတနံၤအတူၢ်အိၣ်, ဒ်ခရံာ်အတၢ်အဲၣ်တၢ်ကွံအစ့အိၣ်အသိးန့ၣ်, ဟီၣ်ခိၣ်ဖိအတၢ်ဟ့ၣ်လီၤအသးတၢ်အဲၣ်တၢ်ကွံ အါဒၣ်တက့ၢ်လၢတၢ်လီၢ်အါပူၤအါတီၤ အတူၢ်နၤဧၢ, အတူၢ်အဃိသတးဒီး ယမၤသံနၤယတၢ်ကိၢ်တပၤ, နမၤသံယၤဒီးနတၢ်ကိၢ်တပၤ ဆိကမိၣ်ဝဲလရာ်အပတီၢ်တတုၤဘၣ်, တၢ်ဆိကမိၣ်တတုၤဘၣ်. ဆိကမိၣ်ဝဲမ့ၢ်တုၤန့ၣ် တဘူၣ်ဘၣ်, မၤဝဲတဘူၣ်ဘၣ်. အဃိသတးဒီး ပကတဲဒၣ်ပှဲၤလီၤ. ခံဘီတဘီ, လၢပတၢ်အိၣ်မူကလီၤတံၢ်က့ၤဒီးယွၤလၢအမ့ၢ်တၢ်စိတၢ်ကမီၤကစၢ်, ပကဘၣ်အိၣ်မူတီတီလိၤလိၤလီၤ. အိၣ်မူအိၣ်တီအိၣ်လိၤအိၣ်စီဆှံ လၢကစၢ်ယွၤအပူၤလီၤ. ကစၢ်ယွၤမ့ၢ်တၢ်တီတၢ်လိၤကစၢ်အဃိန့ၣ်လီၤ. တၢ်တီတၢ်လိၤ ကတိၤဒိ 14 အဆၢဖိ 34 န့ၣ်, တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. မ့မ့ၢ်တၢ်ဒဲးဘးန့ၣ် ကဲထီၣ်ပှၤဂီၢ်မုၢ်အတၢ်ဒုၣ်ဒွဲၣ်အလီၢ်လီၤ. ထါသီ 519 အပူၤဖဲန့ၣ်န့ၣ် ပကသးဝံၣ်အီၤဖဲအလီၢ်အိၣ်တဘျီတဘျီ, ဒီးမ့ၢ်တုၤလၢကညီနံၣ်ထီၣ်သီန့ၣ် ပကသးဝံၣ်အီၤနီၤ. အဝဲန့ၣ်ပမ့ၢ်ပာ်သူၣ်ပာ်သး, ထါမဲာ်ဖျဲးဝဲဒၣ်ဒ်လဲၣ်, ယပှၤကလုာ်ယဲဧၢ, ပှၤလၢအဂ့ၤကတၢၢ် ယအဲၣ်ဒိးနၤ, နအဲၣ်တၢ်တီတၢ်လိၤ, တမှံနဲတူၢ်လိာ်, နတၢ်အဂ့ၤကိးမျိုး ယအဲၣ်ဒိးမး. မုာ်အါကံလီၤနီၤ. နသးဝံၣ်ဘၣ်, ယသးဝံၣ်ဘၣ်, ပသးဝံၣ်ဘၣ်, မုာ်အါကံလီၤ. ဘၣ်ဆၣ် တဘျီဘျီပသးဝံၣ်အီၤ တၢ်မိၣ်နံၤခူသူၣ်ပသး, တၢ်မိၣ်နံၤပသးအိၣ်, ဘၣ်မနုၤဃိတၢ်မိၣ်နံၤပသးလဲၣ်. ယစိတ်တလုံလီၤ ယသးအဃိလီၤ. ယတတဲပှၤနီတဂၤဘၣ်, ယထံၣ်လီၤက့ၤ စီၤသးဒံတၢ်ဂံၢ်စၢ်ဘါစၢ်လၢအဆိကတၢၢ်လီၤ. ပယီၤဖိတဲ အပြစ်ရှာ ကိုယ်မှာ, အဃိ ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သု, မုၢ်မဆါတနံၤအံၤ ပကဘၣ်သူၣ်ပာ်သး, တၢ်တီတၢ်လိၤနာ်က့အိၣ်အတူၢ် အိၣ်ဒၣ်အစ့, ဒ်လဲၣ်ဂ့ၤဒ်လဲၣ်ဂ့ၤ ပကလဲၤဆူညါလီၤ. ရိမ့ၤ 14 အဆၢဖိ 17 န့ၣ်, အဂ့ၢ်ဒ်အံၤ, ယွၤအဘီအမုၢ်တမ့ၢ်ဘၣ်တၢ်အီၣ်တၢ်အီဘၣ်, မ့ၢ်တၢ်တီတၢ်လိၤ, ဒီးတၢ်ဃူတၢ်ဖိး, ဒီးတၢ်သးခုလၢသးစီဆှံအပူၤလီၤ. ဒ်န့ၣ်အသိး လံာ်တၢ်ကတိၤဒိ အဆၢဖးဒိၣ် 12 အဆၢဖိ 22 စ့ၢ်ကီးန့ၣ်, ပျုၤကတိၤတၢ်ကဘျံးကဘျၣ်န့ၣ် မ့ၢ်တၢ်သးဘၣ်အၢလၢယွၤအမဲာ်ညါလီၤ. မ့မ့ၢ်ပှၤလၢအမၤတၢ်မ့ၢ်တၢ်တီန့ၣ် ဘၣ်အသးလီၤ. လံာ်တၢ်ကတိၤဒိ အဆၢဖးဒိၣ် 12 အဆၢဖိ 21, တၢ်အၢတဘၣ်ဘၣ်ပှၤတီပှၤလိၤနီတမံၤဘၣ်. မ့မ့ၢ်ပှၤတတီတလိၤဘၣ်န့ၣ် ကပှဲၤဒီးတၢ်နးတၢ်ဖှီၣ်လီၤ. လံာ်စီဆှံတၢ်ဘၣ်ထွဲဒုဒီး ကဝဲၤအါကံလီၤ. ပတတဲလၢၤဘၣ်ဝဲနီၤ. ပမ့ၢ်ကွၢ်လၢလံာ်ယိၤၡူ ဆၢဖးဒိၣ် 7 ဆၢဖိ 4 တုၤလၢ 13, လံာ်ယိၤၡူ ဆၢဖးဒိၣ် 7 ဆၢဖိ 19 တုၤလၢ 28 ဖဲန့ၣ် ပကထံၣ်ဘၣ်စီၤအၤကၣ် မၤတၢ်ဒဲးဘး, အဝဲအံၤပတတဲလၢအဂ့ၢ်လၢၤဘၣ်. ယအဲၣ်ဒိးတဲဘၣ်ဃးဒီးတၢ်ခံမံၤတမံၤ လၢအမ့ၢ်တ တၢ်အိၣ်မူတီတီလိၤလိၤအတၢ်မ့ၢ်တၢ်အယၣ်လၣ်န့ၣ်န့ၣ် အဝဲအံၤန့ၣ်န့ၣ် မ့ၢ်တၢ်လၢအဘၣ်ဃးဒီး ပတၢ်အိၣ်မူဘူးဘူးတံၢ်တံၢ်ဒီးကစၢ်ယွၤလီၤ. တၢ်ကွဲးဖိတခါပာ်ဖျါထီၣ်တၢ်, ပှၤဂဲၤလိာ်ကွဲ basketball တဂၤအဂ့ၢ်, အမံၤလၢလီလီ တဲဝဲဒၣ်, လီလီတဲဝဲဒၣ်, basketball ဖိလၢအိၣ်လၢယစုလိၤတဖျၢၣ်န့ၣ် အလုၢ်အပှ့ၤအိၣ်ဒၣ် 19 dollar လီၤ. ဘၣ်ဆၣ် မ့မ့ၢ် basketball လၢအအိၣ်လၢ Michael Jordan အစုလိၤန့ၣ် basketball ဖိန့ၣ် အလုၢ်အပှ့ၤအိၣ်ဒၣ် 33 ကကွဲၢ်အ dollar န့ၣ်လီၤ. 33 ကကွဲၢ် dollar. အဃိမုၢ်မဆါတနံၤညါ ဒီပုၢ်ဝဲၢ်လၢတၢ်ခဲလၢာ်သုသု, တၢ်တီတၢ်လိၤပာ်ပှၤတချုးလၢတၢ်ထီၣ်ထီလီၤ. တၢ်တီတၢ်လိၤအတၢ်မ့ၢ်တၢ်လၢနီၢ်တဂၤအတီၤ, လၢဟံၣ်ဖိဃီဖိဒူၣ်ဖိထၢဖိအတီၤ, လၢဒူသဝီအတီၤ, လၢထံကီၢ်အတီၤ, မုၢ်မဆါတနံၤညါအံၤ ဒ်ပသရၣ်ဒိၣ်ညီနုၢ်စံးဝဲအသိး, မျးကယၤအပတီၢ် တုၤလံဆံးအါလံလဲၣ်န့ၣ်, မုၢ်မဆါတနံၤညါအါဒၣ်တက့ၢ်, မုၢ်သါ, မုၢ်သါဒိလီၤ. အဃိသတးဒီး လၢကစၢ်ယွၤအမဲာ်ညါန့ၣ် မ့ၢ်တၢ်လီၤသးကညီၤဖးဒိၣ်ဒံးလီၤ. ပကလဲၤဆူညါဒီးအကတၢၢ်တဘီလီၤ. တၢ်စီတၢ်ဆှံလီၤ. ရိမ့ၤအဆၢဖးဒိၣ် 12 အဆၢဖိ 1 ဒီး 2 န့ၣ်, မၤသးဒ်န့ၣ်ဒီးပုၢ်သ့ၣ်ဝဲၢ်သ့ၣ်ဧၢ, ယဃ့ကညးသုလၢယွၤအတၢ်သးကညီၤတဖၣ်အဃိ, ဒ်သိးသုကပာ်သုနီၢ်ခိလၢတၢ်လုၢ်မူစီဆှံ, တၢ်ဘၣ်ယွၤအသး လၢအမ့ၢ်သုတၢ်မၤအဂ့ၤအဘၣ်လီၤ. ဒီးသုတအိၣ်ဒီးပှၤအံးတဃာ်ဖိအက့ၢ်အဂီၤတဂ့ၤ. မ့မ့ၢ် လဲလိာ်သုက့ၢ်သုဂီၤလၢတၢ်မၤက့ၤသုသးသီ, ဒ်သိးသုကမၤကွၢ်ယွၤအတၢ်ဘၣ်အသးလၢအမ့ၢ်တၢ်ဂ့ၤ, ဒီးတၢ်လၢပဂ့ၤအဲၣ်ဒိး, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. ပှၤဂီၢ်မုၢ်လၢပျၢၤသ့ၣ်တဖၣ် ဖဲလၢမၤစီဆှံလီၤအသးအဆၢကတီၢ်န့ၣ် ကစၢ်ယွၤဆိၣ်ဂ့ၤအီၤ, တၢ်ဃၣ်ကွံာ်လ့ၤတက့ၤတဒိးန့ၢ်ဝဲဘၣ်, တဒိးန့ၢ်ဘၣ်ဝဲဘၣ်. ဘၣ်ဆၣ်ဖဲလၢပှၤဂီၢ်မုၢ်အံၣ်စရ့လးဖိသ့ၣ်တဖၣ် အိၣ်ယံၤဒီးကစၢ်ယွၤ, တၢ်တဒိကနၣ်ကစၢ်ယွၤအကလုၢ်ပိာ်ထွဲထီၣ်အခံန့ၣ် ဒိးန့ၢ်ဘၣ်ထဲတၢ်ဃၣ်ကွံာ် တုၤလၢတနံၤအံၤဒၣ်လဲာ်, အဝဲအံၤပဆိကမိၣ်အီၤဘၣ်န့ၣ်လီၤ. ပှၤခရံာ်ဖိတဂၤအတၢ်အိၣ်မူအတီၢ်ကထီထီၣ်ဝဲဖဲ ဒိၣ်ဘှီက့ၤအသး, ဒီးပာ်စီဆှံထီၣ်က့ၤအသး လၢကစၢ်ယွၤအပူၤန့ၣ်လီၤ. ဖဲဟီၣ်ခိၣ်အသးဒိၣ်ဘၢပှၤ လ့ၤတက့ၤ တၢ်စီတၢ်ဆှံလၢအမ့ၢ်ယွၤ ပထံၣ်အီၤတသ့ဘၣ်ဝဲဘၣ်န့ၣ် အဝဲကမ့ၢ်ဝဲဒၣ် တၢ်မ့ၢ်တၢ်တီန့ၣ်လီၤ. တၢ်ဒိဖိဝဲဒၣ်တခါန့ၣ်လီၤ. ဖဲလၢနံၣ် 118, 18 ရာစု, သရၣ်လၢအစံၣ်တဲၤတဲလီၤတၢ်အမံၤအသၣ်ဖျါအိၣ်တဂၤ, အမံၤလၢ Henry လီၤ. အဝဲမ့ၢ်စံၣ်တဲၤတဲလီၤဟီသရၣ်တၢ်တဘျီတဘျီန့ၣ် ပှၤအိၣ်လၢအကလၢ်လၢအကလီၢ်, ပှၤဟဲအါအါဂီၢ်ဂီၢ် ဘၣ်ဆၣ်တနံၤန့ၣ် အဝဲကဘၣ်လဲၤစံၣ်တဲၤတဲလီၤလၢတၢ်လီၢ်တတီၤလီၤ. ခီဖျိလၢတၢ်ဂံၢ်တၢ်ဘါတလၢဘၣ်အဃိ မၢဝဲဒၣ်အပုၢ်ဒ့ခွါသရၣ်သိၣ်မး လဲၤဒီးစံၣ်တဲၤတဲလီၤတၢ်လၢအလီၢ်လီၤ. Henry တၢ်ဂံၢ်စၢ်ဘါစၢ်အဃိ သိၣ်မးကဘၣ်လဲၤလၢ Henry အလီၢ် လဲၤတုၤလံ, ပှၤအိၣ်အါအါဂီၢ်ဂီၢ်လံ. ဘၣ်ဆၣ်ပှၤဂီၢ်မုၢ်သ့ၣ်တဖၣ်တထံၣ် Henry ဘၣ်. တၢ်တစီတဆှံ, တၢ်ပနံာ်ပာ်နၢ် ဟီၣ်ခိၣ်ဖိအရူၢ်အသဲး နုာ်လီၤလံ လၢပှၤဂီၢ်မုၢ်သ့ၣ်တဖၣ်အပူၤ, တုၤဒၣ်လဲာ်လၢပှၤဂီၢ်မုၢ်သ့ၣ်တဖၣ်န့ၣ် ဟးထီၣ်ကွံာ်တဂၤဘၣ်တဂၤ, တဂၤဘၣ်တဂၤ. ဖဲန့ၣ်အဆၢကတီၢ်န့ၣ် သရၣ်ဒိၣ်သိမးန့ၣ် အဝဲဆၢထၢၣ် ဒီးစံးဝဲဒ်အံၤ, ပှၤလၢအကဟဲဘါယွၤ, ပှၤလၢအကဟဲဘါ Henry န့ၣ် က့ၤသ့လီၤ. မ့မ့ၢ်ပှၤလၢအသးကဟဲဘါယွၤသ့ၣ်တဖၣ်န့ၣ် ဆ့ၣ်နီၤက့ၤ, ပကဘူၣ်ထီၣ်ဘါထီၣ်က့ၤ တၢ်စီတၢ်ဆှံအယွၤ တုၤဒၣ်လဲာ်လၢ သရၣ်သိမးန့ၣ် ဘၣ်တဲဝဲအပတီၢ်ထဲန့ၣ်, အဝဲန့ၣ်မးဒီးပှၤဂီၢ်မုၢ်သ့ၣ်တဖၣ်န့ၣ် အိၣ်ဂၢၢ်တပၢၢ်က့ၤ လၢအလီၢ်အကျဲစုာ်စုာ်န့ၣ်လီၤ. အဃိဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သုဧၢ, တၢ်စီတၢ်ဆှံအရ့ဒိၣ်မး, ပအိၣ်မူဖုဖှံဖိ, ပအိၣ်မူပီၣ်တတီၤ, ပကွၢ်ထဲတၢ်အိၣ်ဖျါတန့ၢ်ဘၣ်. မုၢ်တနံၤ တၢ်လၢအအိၣ်ဖျါသ့ၣ်တဖၣ် ပက့ၤစိာ်အီၤတသ့ဘၣ်. ယကစပၣ် ဝါစဲးမုာ်ပသ့လီၤ. ယကက့ၤစိာ်စပၣ်ဖိတစိၤခံစိၤ. ယဲယၤနာ်က့ဒီး ပှၤသရၣ်သမါသ့ၣ်တဖၣ်ဟ့ၣ်အီၤယၤ ခရံာ် အသူဖိအိၣ်, မယါယၤဖိအိၣ်, ယမ့ၢ်က့ၤခဲကမီၤ ယကက့ၤစိာ်, ယကက့ၤပၢနုာ်အီၤလၢယသ့ၣ်တၢ်ပူၤ, တန့ၢ်ဘၣ်နီၤ, ပဟဲဘ့ၣ်ဆ့လီၤ. နၣ်ရံၣ်ဘၣ်န့ၣ် လၢတၢ်အဲၣ်အဃိ, ဂိၢ်တထဲကိၣ်တခူ ဟ့ၣ်လီၤလီၢ်ပသံအသးအါကံဒံး, ဟ့ၣ်လီၤလီၢ်အသးလၢထူတနီၤ စ့တနီၤ ပဲာ်သူပဲာ်ဆၣ် အိၣ်ဒံးတနီၤဒံး, ပၢနုာ်အကီၢ်ပူၤလၢ စ့တသံအိၣ်ဒံးတနီၤဒံး, ပကမၤဒ်လဲၣ်, ပသးတဲဒ်လဲၣ်, ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သုဧၢ, အဃိသတးဒီး တနံၤအံၤ ပတၢ်ဂ့ၢ်သိးလိပှၤ တၢ်အိၣ်မူအပူၤန့ၣ် ပကမၤလီၤတံၢ်က့ၤပသးဒီးကစၢ်ယွၤ, ယွၤလၢအမ့ၢ်တၢ်စိတၢ်ကမီၤကစၢ် တၢ်တၢတဘီန့ၣ် ပကမၤလီၤတံၢ်က့ၤတၢ်အဲၣ်တၢ်ကွံအဆိကတၢၢ် ကဘၣ်အိၣ်ဖျဲၣ်ထီၣ်လၢပှၤဝဲအံၤအပူၤ, အဝဲအံၤအပူၤတၢ်အဲၣ်တၢ်ကွံမ့ၢ်အိၣ်မးဒီး နီၤလီၤဆူပှၤလၢအဃၢၤသ့လီၤ. ခံဘီတဘီန့ၣ် တၢ်တီတၢ်လိၤ, ဒီးသၢဘီတဘီန့ၣ် တၢ်စီတၢ်ဆှံလီၤ. လၢခံကတၢၢ်လီၤ. ယအဲၣ်ဒိးမၤကတၢၢ်က့ၤလၢ သရၣ်ဒိၣ်မူလၢၢ် အတၢ်ဒိဖိတခါလီၤ. တၢ်ဒိဖိတခါအံၤန့ၣ် ပသူညီနုၢ်အီၤလီၤ. ဘၣ်ဆၣ်ကဲဂံၢ်ကဲဘါပှၤထီဘိလီၤ. ဒ်ယွၤတလီၤဖးဘၣ်ဒီးအဖိအသိးန့ၣ် အလီၢ်အိၣ်လၢအဖိသ့ၣ်တဖၣ်စ့ၢ်ကီးလ့ၤတက့ၢ်. လီၤဖးဒီးယွၤတသ့ဘၣ်အသိးန့ၣ် သရၣ်ဒိၣ်မူလၢၢ်တဲဝဲဒၣ် တဘျီန့ၣ် သးလဲၤတၢ်လၢထံတၢ်ဆိ လၢထံကျိဖးဒိၣ်အပူၤ, သးဒီးကဘီတဘ့ၣ်, လၢဘၣ်ခီနာ်က့ ကဘီအိၣ်အီၤတဘ့ၣ်, ကဘီခံဘ့ၣ်န့ၣ် အဆၢဒ်သိးသိးလီၤ. ကီၢ်တၢ်ဃၢဒ်သိးသိးလီၤ. ပှၤဒိးပှဲၤပှဲၤဒ်သိးသိးလီၤ. လၢအန့ၣ်တဘ့ၣ်အပူၤန့ၣ် သရၣ်ဒိၣ်မူလၢၢ်ပာ်, လၢအန့ၣ်တဘ့ၣ်အီၤန့ၣ် နကွၢ်ဆိအီၤသ့. ဆၢကတီၢ်နၣ်ရံၣ်ဘၣ်တကတီၢ်ဃီလီၤ ကဘီခံဘ့ၣ်န့ၣ် စးထီၣ်လဲၤတၢ်လီၤန့ၣ် ကဘီလၢသရၣ်ဒိၣ်ဒိးတဘ့ၣ်န့ၣ် ချ့န့ၣ် မ့ၢ်ဂ့ၤဒ်လဲၣ်. သရၣ်ဒိၣ်ကဘၣ်ကြၢးသံကွၢ်စဲဃဲး ပှၤနီၢ်ကဘီ, ပှၤနီၢ်ကဘီ, captain ဧၢ, ကဘီခံဘ့ၣ်အံၤဒ်သိးသိးလီၤ, တီၢ်တၢ်ဃၢဒ်သိးသိးလီၤ. ဒ်န့ၣ်အသိးပှၤဒိးပှဲၤပှဲၤဒ်သိးသိးလီၤ. လံတဘ့ၣ်န့ၣ် အစဲးအိၣ်ခံဖျၢၣ် နလုံးဒိးဒ်သိးသိးလီၤ. လၢန့ၣ်တဘ့ၣ်နာ်က့ နလုံးဒိးဒ်သိးသိးလီၤ. ဖဲလၢအစးထီၣ်လဲၤလီၤတၢ်ဘျီန့ၣ် အဖံးပီၣ်အံၤ, လၢသရၣ်ဒိၣ်မူလၢၢ်ဒိးတဘ့ၣ်န့ၣ် ချ့နၤ လၢအန့ၣ်တဘ့ၣ်န့ၣ် လဲၤတၢ်ဃၢကုရူၢ်လီၤ. ဘၣ်မနုၤအဃိလဲၣ်. ဖဲန့ၣ်ဆၢကတီၢ်န့ၣ် လၢအချ့တဘ့ၣ် ပှၤနီၢ်ကဘီတဂၤန့ၣ် တဲဝဲဒၣ်ဒ်အံၤ, သရၣ်ဒိၣ်ဧၢ, ကဘီလၢနဒိးတဘ့ၣ်န့ၣ် အစဲးဂ့ၤခံဖျၢၣ်လၢအဃိချ့လီၤ. အန့ၣ်တဘ့ၣ်န့ၣ် အစဲးအိၣ်ခံဖျၢၣ်မး အစဲးမၤတၢ်တဖျၢၣ်လီၤ. အန့ၣ်တဖျၢၣ်ဟးဂီၤအဃိ အဃိသတးဒီးတနံၤအံၤ, တနံၤအဘူးအတၢၢ်, ယၤဒီးယွၤ, ယွၤဒီးယၤကဘၣ်မၤသကိးတၢ်လီၤ. ဟီၣ်ခိၣ်ဖိအမဲာ် ထံၣ်ယၤစဲဒုလ့ၤတက့ၢ်, လဲၤဒၣ်ရူတူရူတူဒီး ကထံၣ်ထဲဟီၣ်ခိၣ်တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ် တၢ်ဘံဘူစၢ်ဃၢ်လီၤ. မုၢ်ထီၣ်တသ့လၢပျၢ်လဲၣ်, မၤတအိၣ်လၢစီၤသးဒ်ယစုပူၤန့ၣ် လဲၤစီၤတကးတဲလၢတၢ်အိၣ်ဖျါလၢမုၢ်မဆါတနံၤအံၤ အလီၢ်တအိၣ်ဘၣ်. အဝဲသ့ၣ်တဖၣ်အတၢ်မၤန့ၣ် ကမၤဒၣ်ဝဲ, ဂ့ၤမ့ၢ်ဂ့ၤ အၢမ့ၢ်ဂ့ၤ, ပဝဲပတၢ်မၤလၢပကဘၣ်မၤန့ၣ် ပကဘၣ်မၤလီၤ. ပလဲၤကွၢ်ကွၢ်ဒ်သိးသဘိမံၤအီၤ, အဘျီန့ၣ်န့ၣ် တဘၣ်န့ၢ်အတီၤလၢ ပစဲးဖိအိၣ်ခံဖျၢၣ် ဟံးဆူမဲာ်ဆူကဟးဂီၤဒၣ်တဖျၢၣ်အီၤ, မ့ၢ်ဟးဂီၤလံတဖျၢၣ်ဒုးထူၣ်ဖျဲးလၢာ်လီၤ. လၢတဖျၢၣ် မုၢ်ထါဂီၤကိညၣ်ဒံး, လံတဖျၢၣ်မ့ၢ်ဟးဂီၤန့ၣ် လဲၤတၢ်တသ့လၢၤဘၣ်. အဃိသတးဒီး တနံၤအံၤ မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်လီၤ. ယွၤအကလုၢ်လၢအသီၣ်ထီၣ်ဒုဒီးမ့ၢ်တၢ်လၢတၢ်ပှဲၤလီၤ. ပျ့ၤဂံၢ်စၢ်အတၢ်တဲဒုဒီး ဂံၢ်စၢ်ဘါစၢ်ဝဲဒိၣ်မး, ဘၣ်ဆၣ်ယွၤအသးစီဆှံကမၤမူထီၣ်က့ၤ အကလုၢ်ကထါစီဆှံတၢ်မ့ၢ်တၢ်တီလၢအပှၤစီဆှံတဖၣ်အပူၤ, ဒီးလၢပျ့ၤဂံၢ်စၢ်အပူၤ, ဒီးပကကျဲးစၢးမူထွဲ မၤထွဲအီၤဒီး မုၢ်တနံၤ ပကဒိးန့ၢ်ဘၣ်တၢ်လၤတၢ်ကပီၤ, ပှၤလၢအမၤလၤကပီၤယၤန့ၣ် ယကမၤလၤကပီၤအီၤအသိးန့ၣ် ကမ့ၢ်အပှၤစီဆှံခဲလၢာ်တဖၣ်ပတၢ်န့ၢ်သါတက့ၢ်န့ၣ် မ့ၢ်တၢ်ဂံၢ်ဘါလိာ်သကိးပသး လၢမုၢ်ဆါဒီးကတီၢ်နၣ်ရံၣ်န့ၣ်လီၤ. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပတံၤလၢ ဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ထီၣ်က့ၤပှၤကိးဂၤဒဲး လၢကစၢ်အကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. ခဲအံၤပကလဲၤလၢတၢ်ထၢဖှိၣ်အဆၢကတီၢ်လီၤ. လၢတၢ်ထၢဖှိၣ်အဆၢကတီၢ်ဒီးပနၢ်ဟူဘၣ် ခွါယဲၢ်တၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. အဆိ ကဘါထုကဖၣ်ဒီး ဒုးထီၣ်ဆိဒိၣ်မးဘူးသ့ၣ်တဖၣ်န့ၣ်လီၤ. ပဃ့ဘါထုကဖၣ် တၢ်လၢတၢ်ပှဲၤ ကစၢ်ပပၢ်သးဘိယွၤဧၢ, ပစံးဘျုးကစၢ်ဒိၣ်မးန့ၣ်လီၤ. ကစၢ်အဲၣ်ပှၤ, ကစၢ်ဆိၣ်ဂ့ၤဆှၢပှၤလၢတၢ်အိၣ်မူတၢ်လဲၤခီဖျိခဲလၢာ်အပူၤလီၤ. ဒီးကစၢ်အၢၣ်လီၤတၢ်ဒီးပဝဲကိးထံၣ်ဒဲး ကိးဘီဒဲးန့ၣ် မ့ၢ်တၢ်လၢအတီဝဲလိၤဝဲဘၣ်ဝဲ, ဒီးကစၢ်သ့ၣ်ညါပဝဲကိးဂၤဒဲး ပတၢ်အိၣ်မူအတၢ်လိၤ, တၢ်အိၣ်မူတၢ်ဂံၢ်စၢ်ဘါစၢ်သ့ၣ်တဖၣ်, အဃိဒီးကစၢ်သးဘိယွၤဧၢ, တၢ်ဘျုးလီၤ. ပမ့တမ့ၢ်တၢ်နီတမံၤဘၣ်ဆၣ်သနာ်က့ဒီး ကစၢ်အဘျုးလၢအဘၣ်ပှၤသ့ၣ်တဖၣ်အံၤ ပဂံၢ်ထီၣ်ဒီးလၢာ်တန့ၢ်ကတၢၢ်တသ့ဘၣ်. တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤဒီး လၢကစၢ်ဟ့ၣ်ပှၤတၢ်အါမံၤအကျါ ပဟဲစိာ်ဒိၣ်မးဘူၣ်သ့ၣ်တဖၣ် တမ့ၢ်တၢ်လၢအအါဂီၢ်ဘၣ်. ဘၣ်ဆၣ်သနာ်က့ဒီး လၢပသးအတၢ်ဟ့ၣ်အဃိဒီး ပၢ်ယွၤဧၢ ပဃ့ကွံာ်ကညးကစၢ် လၢကစၢ်ကတူၢ်လိာ်ဘၣ် ဒီးဆိးကါသူ လၢကစၢ်အဘီအမုၢ်တၢ်သးခုကစီၣ်တၢ်ဒိၣ်ထီၣ်အဂီၢ်စ့ၢ်ကီးန့ၣ်တက့ၢ်. တၢ်အိၣ်မူဆူညါစ့ၢ်ကီး ဟ့ၣ်လီၤပသးပနီၢ်ခိ ပကဟ့ၣ်တၢ်လၢကစၢ်ဟ့ၣ်န့ၢ်သါပှၤဆူပကစၢ်အအိၣ်ဆးတဖၣ်အဆၣ် ဒီးမူဒီးမၤလၤကပီၤဘၣ်ကစၢ်ယွၤအဂ့ၤကတၢၢ်, ကစၢ်ဧၢ, ဆိၣ်ဂ့ၤမၤစၢၤက့ၤပဝဲကိးဂၤဒဲးန့ၣ်တက့ၢ်. ဒီးတၢ်လၢအလိၣ်ဒီးပဝဲသ့ၣ်တဖၣ် ကစၢ်ဒုးလၢထီၣ်ပှဲၤထီၣ်တ့ၢ်လံအသိးန့ၣ် တၢ်အိၣ်မူဆူညါလၢပကလဲၤတၢ် ယွၤပကစၢ်ကဆိၣ်ဂ့ၤပဝဲကိးဂၤဒဲး, ဃုာ်ဒီးဆိၣ်ဂ့ၤဘၣ်ပှၤလၢအဟ့ၣ်မၤဘူၣ်မၤတီၢ်တၢ် လၢတၢ်မၤဘူၣ် လၢအမ့ၢ်ဟုသးတြီၤသ့ၣ်တဖၣ်, တၢ်ဆံဆဲၣ်ပူ, ဒီးတၢ်သးဆိ, တၢ်ဟ့ၣ်အကလုာ်ကလုာ်မျိုးမျိုးသ့ၣ်တဖၣ် တနီၤလၢနီၢ်ခိနီၢ်ကစၢ်, ကစၢ်ကဆိၣ်ဂ့ၤဒီးမၤပှဲၤန့ၢ်တၢ်လၢအလိၣ်ဒီး ကစၢ်ဖိမုၣ်ဖိခွါကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤဒိၣ်မးဘူၣ်မးတီၢ်, ဆိၣ်ဂ့ၤပဝဲလၢဟ့ၣ်သကိးတၢ်ခဲလၢာ်, ထဲလၢခရံာ်မံၤအဃိပဃ့, ဒီးပစံးဘျုးကစၢ်, ဒီးပလုၢ်ထီၣ်အါလီၤဒိၣ်မးဘူၣ်ဖိသ့ၣ်တဖၣ်ဆူကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးတၢ်ဖှိၣ်ကစၢ်ယွၤဧၢ, တူၢ်လိာ်ပတၢ်မၤဘူၣ်တဖၣ်, နီၢ်ခိနီၢ်သးကဟ့ၣ်လီၤနၤ, ပစီဆှံအီၤနဂီၢ်ခဲလၢာ်, ကစၢ်ဘီမုၢ်ကဒိၣ်ထီၣ်အဂီၢ်, ဆိၣ်ဂ့ၤဒီးသုလၢအီၤတက့ၢ်. အၤမ့ၣ်. နၢ်ဟူဘၣ်ခွါယဲၢ် တၢ်သးဝံၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤ ကလဲၤလၢတၢ်ထုကဖၣ်အဆၢကတီၢ်လီၤ. လၢတၢ်ထုကဖၣ်အဆၢကတီၢ်အံၤဒီး ပှၤလၢကဃ့ဘါထုကဖၣ်တၢ် ကမ့ၢ်ဝဲဒၣ်ပညါလၢအမ့ၢ်ဝဲဒၣ် မမလါမိၢ်လီၤ. ပညါကဘါထုကဖၣ်တၢ် မ့ၢ်ဝံၤဒီး ပကဆီၣ်ထွဲလၢဒိကနၣ်စၢ်အီၤန့ၣ်လီၤ. တချုးလၢပလဲၤဒ်လၢတၢ်ထုကဖၣ်ဒီးအဆိ ပကသးဝံၣ်သကိးတၢ်ထုကဖၣ် တၢ်သးဝံၣ်ထဲတဆၢဝံၤဒီး ပညါကဃ့ဘါထုကဖၣ်တၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲမ့ၢ်ဘၣ်ယၤလီၤ. ဒ်သိးကပူၤတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဖီခိၣ်လီၤ. မ့ၢ်အဂ့ၢ်ဒ်လဲၣ် နအဲၣ်ပှၤ ဒီးနဆိၣ်ဂ့ၤပှၤလၢတနံၤဘၣ်တနံၤ ပတၢ်အိၣ်မူ ပတၢ်လဲၤခီဖျိအပူၤ, နအံးထွဲကွၢ်လီၤပှၤ, နပၢဆှၢကဟုဘံၣ်ကယာ်ဘၢပှၤ, ပမ့ၢ်အိၣ်မူလဲၤခီဖျိဘၣ် ခ့ခါတၢ်ဆၢကတီၢ်ခဲအံၤ တၢ်အလွဲၢ်သ့ၣ်တဖၣ်မ့ၢ်အိၣ်ဝဲဒၣ်အကလုာ်ကလုာ်ဘၣ်ဆၣ်သနာ်က့ဒီး, ပလဲၤခီဖျိဘၣ်အီၤသ့, ပလဲၤခီဖျိဘၣ်အီၤန့ၣ် ခီဖျိလၢနဆိၣ်ဂ့ၤပှၤ, နလဲၤတၢ်ဒီးပှၤအဃိန့ၣ် ပစံးဘျုးနၤဒိၣ်မးန့ၣ်လီၤ. ပစံးဘျုးကစၢ်ဘျုးဖှိၣ်ဒိၣ်မးလၢမုၢ်တနံၤအံၤ ကစၢ်ဟ့ၣ်ပှၤ မုၢ်နံၤစီဆှံ, မုၢ်နံၤလုၢ်ဒိၣ်ပှ့ၤဒိၣ်, ဒ်အမ့ၢ်ကစၢ်မတၤသံဒီးကစၢ်တၢ်ပသမူထီၣ်က့ၤအမုၢ်တနံၤအသိး, ဒီးပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပဟဲလၢကစၢ်အဂီၢ်ထံးမဲာ်ညါဒီးပဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ တကတီၢ်ဘၣ်တကတီၢ်, ဒီးဒ်ပဃ့လၢကစၢ်သးဘိယွၤအသိး ကစၢ်သးဘိယွၤဆိၣ်ဂ့ၤပှၤ, ဒီးပဘူၣ်ထီၣ်ဘါထီၣ်ဘၣ်ယွၤပှဲၤဘၣ်ဒီးတၢ်သဘျ့လၢလၢပှဲၤပှဲၤအဃိဒီး ပစံးဘျုးကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. အဘူးကတၢၢ်တကတီၢ်အံၤ ပဘူၣ်ထီၣ်ဘါထီၣ်ကစၢ်သးဘိယွၤ လၢပတၢ်ဘူၣ်ထီၣ်ဘါထီၣ်ယွၤအပူၤ ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးကစၢ်ယွၤဒုးနၢ်ဟူပှၤလၢအကလုၢ်ကထါတၢ်မ့ၢ်တၢ်တီလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအသီၣ်ထီၣ်, ဒီးတဘျီဃီတၢ်သူၣ်အံၣ်သးဆၢစံးထီၣ်ပတြၢၤကစၢ်ယွၤလၢအမုာ် တၢ်စံၣ်တဲၤလီၤခံယုၢ်တယုၢ်လၢအသီၣ်ထီၣ်တယုၢ်ဘၣ်တယုၢ် ဒီးယွၤအကလုၢ်ကထါမ့ၢ်ဂ့ၤ တၢ်သူၣ်အံၣ်သးဆၢလၢပနၢ်ဟူဘၣ်မ့ၢ်ဂ့ၤ တၢ်ခဲလၢာ်မ့ၢ်မးသးအတၢ်ဂံၢ်တၢ်ဘါ, မ့ၢ်မးတၢ်ဆိၣ်ဂ့ၤနီၢ်နီၢ်လၢပကမူပကလဲၤတၢ်ခါဆူညါအဃိဒီး ပစံးဘျုးဘၣ်က့ၤကစၢ်ယွၤလၢပသးဒီဖျၢၣ်န့ၣ်လီၤ. ပစံးဘျုးကစၢ်ယွၤအဘျုးဖှိၣ်ဒိၣ်မးလၢကစၢ်ယွၤ ဟ့ၣ်ပှၤမုၢ်နံၤ တနံၤဘၣ်တနံၤ တလါဘၣ်တလါ, ဒီးတလါအံၤစ့ၢ်ကီး တနွံအံၤစ့ၢ်ကီး ပတုၤဃီၤဘၣ်လၢလါနွံဘ့ၣ်တဘ့ၣ်အကတၢၢ်အနွံ အဃိပစံးဘျုးကစၢ်ယွၤလီၤ. တအံၤလၢၤဘၣ်လၢလါနွံဘ့ၣ်တဘ့ၣ်ကလၢာ်သဒၣ်ပှၤဒီးပကနုာ်လီၤဘၣ်ဆူလါဃိးတဘ့ၣ်တဘ့ၣ်အပူၤစ့ၢ်ကီးန့ၣ်လီၤ. အဝဲအံၤပစံးဘျုးဆိကစၢ်ယွၤအဘျုးဖှိၣ်ဒိၣ်မးလၢကစၢ်ယွၤကဆှၢကဒီးပှၤလၢပမုၢ်နံၤတဖၣ်အပူၤလီၤ. ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလၢတနံၤအံၤပအိၣ်ဒီးပ ကစၢ်အဖိမုၣ်တဖၣ် လၢချုးန့ၢ်ဘၣ် နံၣ်အိၣ်ဖျဲၣ်ဆၢက့ၤ အလီၢ်အဝီမ့ၢ်ဂ့ၤ, လၢကစၢ်အဖိမုၣ်ဖိခွါလၢချုးန့ၢ်ဘၣ်နံၣ်သးခုအမ့ၢ်ဂ့ၤ, ပစံးဘျုးကစၢ်ယွၤဒိၣ်မး, တကးဒံးဘၣ်ပစံးဘျုးက့ၤယွၤလၢစီစီဒၣ်တၢ် လၢပလံၤခွါအထုကဖၣ် တၢ်ထုကဖၣ်အမူနီၢ်ကစၢ်ဒၣ်ဝဲ, ဒ်ပနၢ်ဟူဘၣ်တၢ်ထုကဖၣ်အဂ့ၢ်, တၢ်စံးဘျုးလၢပသရၣ်ဒိၣ်နီၢ်ကစၢ်ဒၣ်ဝဲတဲဝဲ, လၢမုၢ်သၢနံၤကကၢၢ်န့ၣ် ပလံၤခွါဖိအီကသံၣ်ဖီၣ် ကပှဲၤထီၣ်ဝဲဒၣ် 6 လါ, ဒီးတနံၤအံၤအိၣ်ဒီးတၢ်ကတဲာ်ကတီၤနီၢ်ခိတၢ်အီၣ်တၢ်အီလၢ ပဝဲယွၤပှၤစီဆှံ ယွၤအပှၤဂီၢ်မုၢ်သ့ၣ်တဖၣ်အဂီၢ်, အဃိဒီးပစံးဘျုးဘၣ်က့ၤကစၢ်ယွၤလၢပသးဒီဖျၢၣ်န့ၣ်လီၤ. စံးဘျုးကစၢ်ယွၤဒိၣ်မး လၢပအိၣ်ဒီးပဒီပုၢ်ဒီဝဲၢ် ပဟံၣ်ဖိဃီဖိ ဒူၣ်ဖိထၢဖိ ပခိၣ်ပနၢ်, ယွၤအပှၤဂီၢ်မုၢ် လီၢ်ယံၤလီၢ်ဘူးလၢယူာ်ဃီၤဆူတၢ်ဟ့ၣ်တၢ်မၤဘူၣ်မၤတီၢ်သ့ၣ်တဖၣ်, တၢ်သးဆိသ့ၣ်တဖၣ် ဟုသးတကၠီၤသ့ၣ်တဖၣ် လၢပခရံာ်တၢ်အိၣ်ဖှိၣ် လၢကမူကလဲၤတၢ်ခါဆူညါလၢပှၤလၢလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ်, အဃိဒီးပစံးဘျုးဘၣ်က့ၤကစၢ်ယွၤလၢတၢ်ခဲလၢာ်ခဲဆ့အဖီခိၣ်န့ၣ်လီၤ. မ်ယွၤမံၤကဘၣ်တၢ်စံးထီၣ်ပတြၢၤ, ဒီးမ်ယွၤမံၤကဘၣ်တၢ်ပာ်လၤပာ်ကပီၤအစိၤစိၤဃၣ်ဃၣ် လၢပဝဲကစၢ်ဖိမုၣ်ဖိခွါခဲလၢာ်အသးကံၢ်ပူၤန့ၣ်တက့ၢ်. ပၢ်ယွၤဧၢ, ပစံးဘျုးယွၤဝံၤဒီးပလိၣ်ဘၣ်ယွၤအတၢ်ဆိၣ်ဂ့ၤလီၤ. ပမုၢ်နံၤတၢ်အိၣ်မူခါဆူညါ လၢပကဘၣ်အိၣ်မူ ဒီးပကဘၣ်လဲၤခီဖျိအီၤန့ၣ်ဒီး, မ့တမ့ၢ်လၢကစၢ်အိၣ်ဒီးပှၤ, မ့တမ့ၢ်လၢကစၢ်ဆှၢပှၤလဲၤတၢ်ဒီးပှၤန့ၣ်ဒီး, ပအိၣ်မူပလဲၤခီဖျိအီၤ တနၣ်ရံၣ်တစဲးကးဒၣ်လဲာ် ပခီဖျိအီၤတသ့ ပခီဖျိအီၤတန့ၢ်ဘၣ်. ခီဖျိကစၢ်အိၣ်ဒီးပှၤအဃိဒီးပလိၣ်ဘၣ်ယွၤတၢ်ဆိၣ်ဂ့ၤထီဘိန့ၣ်လီၤ. ဆၢကတီၢ်ဒီးနၣ်ရံၣ်ခဲဖဲအံၤ လၢပဝဲယွၤပှၤစီဆှံယွၤအပှၤဂီၢ်မုၢ်ခဲလၢာ်အခၢၣ်စး နဖိဂံၢ်စၢ် ကဘၣ်ကတြၢၤဒီးနၤလီၤ. အဃိဒီးဆိကတၢၢ်ကစၢ်ကပျၢ်ကွံာ် ကယဲၢ်မ့ၢ်ယတၢ်ဂံၢ်စၢ်ဘါစၢ် တၢ်သရူးကမၣ် တၢ်သံၣ်သူမီၤကျၢ်လၢအိၣ်လၢယပူၤ ခဲလၢာ်ခဲဆ့, ဒီးပဝဲလၢကတီၢ်ဒီးနၣ်ရံၣ်ခဲအံၤ ဖဲပဆူလီၤသကိးပခိၣ်တဂၤဃီလၢပၢ်ခီၣ်ထံးမဲာ်ညါအံၤစ့ၢ်ကီး ကစၢ်သးဘိယွၤကပျၢ်ကွံာ်ပတၢ်ဂံၢ်စၢ်ခဲလၢာ်ခဲဆ့ကိးမံၤကိးဂၤဒဲး, ဒီးကစၢ်ကဒိကနၣ်လၢ်ဘၣ်ပတၢ်ဃ့ထုကဖၣ် လၢမုၢ်ဆါဒီးကတီၢ်နၣ်ရံၣ်ခဲအံၤဖဲအံၤန့ၣ်တက့ၢ်. ပၢ်သးဘိယွၤဧၢ, တၢ်အဆိကတၢၢ် ပသးအိၣ်ဘါထုကဖၣ်ဆၢဂ့ၤဆၢဝါ ပခရံာ်တၢ်အိၣ်ဖှိၣ်တဖှိၣ်အံၤအဂီၢ်လီၤ. ပခရံာ်တၢ်အိၣ်ဖှိၣ်တဖှိၣ်အံၤ ကစၢ်သးဘိယွၤဆိၣ်ဂ့ၤတ့ၢ်လံ လၢအါနံၣ်အါလါ, ဒီးလဲၤခီဖျိဘၣ်ဝဲဒၣ်ပှဲၤမးဒီးယွၤအတၢ်ဆိၣ်ဂ့ၤဆိၣ်ဝါ လၢတၢ်ဖံးသကိးမၤသကိးတၢ်လၢခရံာ်တၢ်အိၣ်ဖှိၣ်အဂီၢ်စ့ၢ်ကီး, ပအိၣ်ဒီးပခိၣ်ပနၢ် ထိၣ်မူဟူစီၤမိၢ်ပှၢ်သ့ၣ်တဖၣ်, ပအိၣ်ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ် လီၢ်ယံၤလီၢ်ဘူး ပှၤလၢအဖံးသကိးမၤသကိးတၢ် လၢဂံၢ်လၢဘါလၢတၢ်ထုကဖၣ်လၢတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်, ကစၢ်ဆိၣ်ဂ့ၤတ့ၢ်လံ, ကစၢ်ကဆိၣ်ဂ့ၤကဒီးပှၤခါဆူညါစ့ၢ်ကီးတက့ၢ်. လီၤဆီဒၣ်ပသရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိ, ကစၢ်ယွၤကဆိၣ်ဂ့ၤဆိၣ်ဝါ, ကစၢ်ယွၤကဟ့ၣ်တၢ်ဂံၢ်တၢ်ဘါလၢလၢပှဲၤပှဲၤကိးဒံကိးနီၢ်ဂၤဒဲး, ပသရၣ်ဒိၣ်လၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤ ဒီးပသရၣ်မုၣ်, ဟံၣ်ဖိဃီဖိဒူၣ်ဖိထၢဖိကိးဂၤဒဲးလီၤ. ဟ့ၣ်လီၤအသးလၢတၢ်အဲၣ်ဘၣ်ကစၢ်သးဘိယွၤနီၢ်နီၢ်လၢသူၣ်ကံၢ်သးလဲလီၤ. မ်ဒ်န့ၣ်ဒီးတၢ်အိၣ်ဖှိၣ်ခါဆူညါ ကစၢ်သးဘိယွၤကဆိၣ်ဂ့ၤအီၤ တၢ်ဆိၣ်ဂ့ၤလီၤဘီလီၤမုၢ်ကလီၤဘၣ်လၢအလိၤ, ဒီးတၢ်အိၣ်မူခါဆူညါ လၢယွၤတၢ်ဖံးတၢ်မၤအပူၤ ကဟ့ၣ်လီၤဘၣ်ဒ်အသး ဒီးကဖံးဘၣ်မၤဘၣ်ဒ်ယွၤတၢ်သးခုကစီၣ်တၢ်ဖံးတၢ်မၤ ပှဲၤဒီးတၢ်သူၣ်ခုသးခု ပှဲၤဒီးတၢ်ဂံၢ်တၢ်ဘါလၢလၢပှဲၤပှဲၤလၢနီၢ်ခိဒီးလၢသူၣ်လၢသး မၤစၢၤစ့ၢ်ကီးတက့ၢ်. ပသရၣ်မုၣ်မ့ၢ်ဂ့ၤ, ပလံၤမုၣ်လံၤခွါဆံးဖိသ့ၣ်တဖၣ်မ့ၢ်ဂ့ၤ, ဖံဖံဖုဖုသ့ၣ်တဖၣ်မ့ၢ်ဂ့ၤ, တၢ်ဘၣ်ထွဲဒီပုၢ်ဒီဝဲၢ်ခဲလၢာ်ခဲဆ့, ဒီပုၢ်ဒီဝဲၢ်ခံခီယၢ်ဘးလၢာ်, မိၢ်ပၢ်ခံခီယၢ်ဘးလၢာ်, ယွၤ တၢ်ဘၣ်ထွဲခံခီယၢ်ဘးလၢာ် ယွၤကဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပသးစၢ်တၢ်အိၣ်ဖှိၣ်သရၣ် လၢမ့ၢ်ပသရၣ် စဲးစဲးဖိအမိၢ်, စဲးဖိအပၢ် ဒီးပသရၣ်မုၣ်စဲးစဲးဖိအမိၢ်, ဒီးဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤဘၣ်တက့ၢ်. ဒ်မ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢဟ့ၣ်လီၤအသးလၢယွၤတၢ်ဖံးတၢ်မၤအပူၤ ကျဲးစၢးဂဲၤလိာ်တၢ်သပှၢ်သပှၢ်ဒီး ကစၢ်ယွၤသူအီၤလီၤဘီလီၤမုၢ်လၢတၢ်ဖံးတၢ်မၤအပူၤအသိး တၢ်အိၣ်မူခါဆူညါ ကစၢ်ယွၤကဆိၣ်ဒံးအီၤ, ကစၢ်ယွၤကလဲၤတၢ်ဒီးအီၤ, ကစၢ်ကဟ့ၣ်ဂံၢ်ဟ့ၣ်ဘါအီၤ ဒုးအိၣ်ဆူၣ်ဒုးအိၣ်ချ့အီၤ, ယွၤအသးမုၢ်စီဆှံအစိကမီၤကလဲၤတၢ်ဒီးအီၤထီဘိတဘိယူၢ်ဃီလၢယွၤတၢ်ဖံးတၢ်မၤအပူၤ, ကဒိးန့ၢ်ဘၣ်ယွၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အါအါဂီၢ်ဂီၢ်, ဒီးကဒိးန့ၢ်ဘၣ်တၢ်သူၣ်ခုသးခုတၢ်သူၣ်မံသးမုာ် ထီဘိတဘိယူၢ်ဃီအဂီၢ်န့ၣ်ဒီး မ့ၢ်ပလိၣ်ဘၣ်ယွၤတၢ်ဆိၣ်ဂ့ၤ လၢပသးစၢ်တၢ်အိၣ်ဖှိၣ်သရၣ်ဒီးဟံၣ်ဖိဃီဖိဒူၣ်ဖိထၢဖိ ဖိမုၣ်ဖိခွါသ့ၣ်တဖၣ်မ့ၢ်ဂ့ၤ, မိၢ်ပၢ်တၢ်ဘၣ်ထွဲခံခီယၢ်ဘးမ့ၢ်ဂ့ၤ, ဒီပုၢ်ဒီဝဲၢ်တၢ်ဘၣ်ထွဲခံခီယၢ်ဘးလၢအဂီၢ်မ့ၢ်န့ၣ် ပလိၣ်ဘၣ်တၢ်ဆိၣ်ဂ့ၤသပှၢ်သပှၢ်လီၤ. သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤမၤစၢၤဘၣ်က့ၤ လၢပခရံာ်တၢ်အိၣ်ဖှိၣ်အပူၤ, ပအိၣ်ဒီးပတၢ်အိၣ်ဖှိၣ်အခိၣ်နၢ်သ့ၣ်တဖၣ် အါမးလၢဖံးသကိးမၤသကိးတၢ် လၢခရံာ်တၢ်အိၣ်ဖှိၣ်အပူၤစ့ၢ်ကီးန့ၣ်လီၤ. တၢ်အိၣ်ဖှိၣ်သဲးထီၣ်, တၢ်အိၣ်ဖှိၣ်နဲၣ်ရွဲၣ်, တၢ်အိၣ်ဖှိၣ်ပှၤပၢၢ်ဆၢ, တၢ်အိၣ်ဖှိၣ်ကမံးတံာ်, တၢ်အိၣ်ဖှိၣ်ပှၤမၤတၢ်ဖိသ့ၣ်တဖၣ်ကိးဒံကိးနီၢ်ဂၤဒဲး တဂၤဘၣ်တဂၤ, ကစၢ်သးဘိယွၤကဆိၣ်ဂ့ၤဘၣ်ကိးဒံကိးနီၢ်ဂၤဒဲးစ့ၢ်ကီးတက့ၢ်. ကစၢ်သးဘိယွၤကဟ့ၣ်တၢ်ဂံၢ်တၢ်ဘါလၢလၢပှဲၤပှဲၤ လၢနီၢ်ခိဒီးလၢသူၣ်လၢသးခံမံၤခံကထၢလၢာ်စ့ၢ်ကီးန့ၣ်တက့ၢ်. တနီၤမ့ၢ်ပှၤသဘျ့သ့ၣ်တဖၣ်, တနီၤမ့ၢ်ပှၤအိၣ်ဒီးဟံၣ်ဒီးဃီဒီးဖိဒီးလံၤစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤ ကိးဒံကိးနီၢ်ဂၤဒဲး ကိးဒူၣ်ကိးထၢဒဲး ကဘၣ်ဆိၣ်ဂ့ၤလၢယွၤထူထူတီတီ, မ့ၢ်ပလိၣ်ဘၣ်ယွၤအတၢ်မၤစၢၤ သးကညီၤဒီးမၤစၢၤဘၣ်တက့ၢ်. ဆိၣ်ဂ့ၤက့ၤ ပတၢ်ဖိလံၤပျဲၢ်ဘီၣ်ဟံၣ်ဒူၣ်ဃီထၢသ့ၣ်တဖၣ် ကိးဒူၣ်ကိးထၢဒဲးစ့ၢ်ကီးန့ၣ်လီၤ. တနီၤအိၣ်လၢဝ့ၢ်မုၢ်တဖျၢၣ်အံၤအပူၤ, ဒီးတနီၤအိၣ်လၢတၢ်လီၢ်အဂုၤအဂၤ လၢတၢ်လီၢ်အါပူၤအါတီၤ, တနီၤလၢထံဆၢကီၢ်ဆၢဒၣ်လဲာ်, တနီၤလၢထံဂုၤကီၢ်ဂၤဒၣ်လဲာ်, ဒီးတနီၤလၢပထံလီၢ်ကီၢ်ပူၤတတီၤအံၤလီၤ. ကစၢ်ကဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ် ဖိလံၤပျဲၢ်ဘီၣ်ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ကိးထၢဒဲး ဆၢကတီၢ်ခဲအံၤ ပသ့ၣ်ညါဘၣ်လၢ ပဟံၣ်ဖိဃီဖိဒူၣ်ဖိထၢဖိလၢဖံးတၢ်မၤတၢ်လၢကသံၣ်ကစီတၢ်ဖံးတၢ်မၤသ့ၣ်တဖၣ်န့ၣ်ဒီး နုာ်လီၤဆူတၢ်ဖံးတၢ်မၤအပူၤလံ. အဃိဒီးပဆၢဂ့ၤဆၢဝါဘၣ် ပဟံၣ်ဖိဃီဖိဒူၣ်ဖိထၢဖိလၢဖံးတၢ်မၤတၢ်လၢ မုၢ်ခိၣ်သိၣ်လၢ်ကျါလၢခ့ပူၤပှၤပူၤ လၢကသံၣ်ကစီတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဟ့ၣ်တၢ်ဂံၢ်တၢ်ဘါလၢလၢပှဲၤပှဲၤ ဒီးဆၢကတီၢ်ခဲအံၤလၢတၢ်ဆူးတၢ်ဆါဆၢကတီၢ်အဃိန့ၣ်ဒီး ကစၢ်သးဘိယွၤကဆိၣ်ဂ့ၤဒုးပူၤဒုးဖျဲးတၢ်ဆူးတၢ်ဆါအအၢအသီသ့ၣ်တဖၣ်ခဲလၢာ်ခဲဆ့, ဒီးလၢတၢ်ဖံးတၢ်မၤအပူၤ ကအိၣ်ဆူၣ်အိၣ်ချ့ ကအိၣ်ဂံၢ်အိၣ်ဘါ သးသမူလုၢ်ဒိၣ်ပှ့ၤဒိၣ်လၢအမ့ၢ် သးသမူလုၢ်ဒိၣ်ပှ့ၤဒိၣ်လၢအမ့ၢ်မိၢ်ပၢ် ဖိလံၤ လၢဖံးသကိးမၤသကိးတၢ်သ့ၣ်တဖၣ်မ့ၢ်ဂ့ၤ, ပှၤကူပှၤကညီသ့ၣ်တဖၣ်မ့ၢ်ဂ့ၤ, ကအိၣ်ဆူၣ်အိၣ်ချ့ ကအိၣ်ဂံၢ်အိၣ်ဘါ ကပူၤဒုၣ်ပူၤဒါလၢတၢ်ဘၣ်ဒိဘၣ်ထံး တၢ်တတၢတနါ တၢ်ခိၣ်ဆူကနၣ်အ့ၣ်, ဒီးကစၢ်ကဆိၣ်ဂ့ၤဒံးစ့ၢ်ကီးဆၣ်ဖိကီၢ်ဖိလၢမၢဝဲဆှၢဝဲကိးဒုဒဲးစ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါ ကအိၣ်ဆူၣ်အိၣ်ချ့ ကပူၤဒုၣ်ပူၤဒါလၢတၢ်ဘၣ်ဒိဘၣ်ထံး ကပူၤဖျဲးတၢ်ဆူးတၢ်ဆါသ့ၣ်တဖၣ် မၤစၢၤစ့ၢ်ကီးတက့ၢ်. ဟံၣ်ဖိဃီဖိဒူၣ်ဖိထၢဖိတနီၤဖံးတၢ်မၤတၢ်လၢ စံာ်ပူၤပျီပူၤအတၢ်ဖံးတၢ်မၤ, တနီၤလၢဆီၣ်ကရၢၢ်အတၢ်ဖံးတၢ်မၤ, တနီၤလၢပဒိၣ်ပပှၢ်အတၢ်ဖံးတၢ်မၤ, တနီၤလၢဆူၣ်ချ့ဝဲၤကျိၤ, တနီၤလၢတသးခုကစီၣ်အတၢ်ဖံးတၢ်မၤ, တနီၤလၢကိၣ်လၢတနံၤဂီၤတၢ်ဖံးအီၣ်မၤအီၣ်သ့ၣ်တဖၣ်လီၤ. အဃိဒီးဖိလံၤပျဲၢ်ဘီၣ်ဟံၣ်ဒူၣ်ဃီထၢကိးဒူၣ်ကိးထၢဒဲးလၢဖံးတၢ်မၤတၢ် တဂၤလၢအလီၢ်တဂၤလၢအသနၢၣ် စုတၢ်ဖံးတၢ်မၤခဲလၢာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤထူထူတီတီ ဒိးန့ၢ်အါန့ၢ်အလီၢ် မၤစၢၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်ပမိၢ်ပပၢ်လၢအိၣ်လၢမုၢ်တူၢ်ပှၢ်ထီၣ်အဆၢကတီၢ်သ့ၣ်တဖၣ်လီၤ. တနီၤဒုဒီးတၢ်ဂံၢ်တၢ်ဘါတသ့ဖဲအသ့န့ၣ် လၢဝဲကစီဒီလီၤ. တနီၤဒုဒီး တၢ်ဆူးတၢ်ဆါမၤတံာ်တာ်အီၤ ဘၣ်အိၣ်လၢနီၢ်ခိ တၢ်ဆူးတၢ်ဆါအလီၢ်မ့ၢ်ဖီခိၣ်လီၤ. အဃိဒီးပဆၢဂ့ၤဆၢဝါဘၣ် ပမိၢ်ပပၢ် ပဖံပဖုလၢမုၢ်တူၢ်ပှၢ်ထီၣ်အဆၢကတီၢ်ကိးဒံကိးနီၢ်ဂၤဒဲး, ကစၢ်သးဘိယွၤကဆိၣ်ဂ့ၤဘၣ်တက့ၢ်. ကစၢ်သးဘိယွၤကကတိၤကသွံတၢ်ဒီးအဝဲသ့ၣ်တဖၣ်တက့ၢ်. ကစၢ်သးဘိယွၤကဒုးဆူၣ်ထီၣ်အဂံၢ်အဘါ လၢလၢပှဲၤပှဲၤစ့ၢ်ကီးတက့ၢ်. ကဒိးန့ၢ်ဘၣ်တၢ်ကဟုကယာ်လၢဟံၣ်ဖိဃီဖိဒူၣ်ဖိထၢဖိလံၤသ့ၣ်တဖၣ်လၢလၢပှဲၤပှဲၤ, ဒီးကစၢ်သးဘိယွၤကဆိၣ်ဂ့ၤဝဲသ့ၣ်တဖၣ် ကအီၣ်တၢ်ကနုာ်ဒံးဝဲမံကန့ၢ်, ဒီးအီၣ်တၢ်ကဘဲဒံးဝဲအဂီၢ်မၤစၢၤစ့ၢ်ကီးန့ၣ်တက့ၢ်. တနီၤလၢနီၢ်ခိတၢ်ဂံၢ်စၢ်ဘါစၢ်အပူၤစ့ၢ်ကီး ကဘၣ်ဆိးကါကသံၣ်ကသီသ့ၣ်တဖၣ်စ့ၢ်ကီး, ကစၢ်သးဘိယွၤကဆိၣ်ဂ့ၤကသံၣ်သ့ၣ်တဖၣ်ခဲလၢာ်ခဲဆ့, ယွၤအတၢ်စိတၢ်ကမီၤ ယွၤအဘျုးအဖှိၣ် ယွၤအတၢ်ဆိၣ်ဂ့ၤသ့ၣ်တဖၣ် ကလဲၤဃုာ်က့ၤဃုာ်တၢ်, ဒီးမိၢ်ပၢ်ဖံဖုလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤသ့ၣ်တဖၣ်စ့ၢ်ကီး ကအိၣ်ဆူၣ်အိၣ်ချ့ထီၣ်က့ၤလၢလၢပှဲၤပှဲၤ, ဒီးကအိၣ်မူအိၣ်ကၢအိၣ်ခိးဘၣ်လၢ ဖိလံၤသ့ၣ်တဖၣ်အသိးအကျါ အါနံၤအါလါဒ်အံၤ, ဒီးကမ့ၢ်ဘၣ်ဒံးတၢ်ကဒုအဂ့ၤကတၢၢ် တၢ်ဃံတၢ်လၤတၢ်လၤကပီၤအဂ့ၤကတၢၢ်လၢဖိဂီၢ်လံၤဂီၢ်, ဒီးကထံၣ်ဘၣ်ဒံးအဖိမုၣ်ဖိခွါသ့ၣ်တဖၣ် လဲၤတၢ်လၢကျဲအတီအလိၤ ဒီးကသးခုသးမံသးမုာ်ဘၣ်ဒံးလၢတၢ်အိၣ်မူအပူၤ ကသ့ဝဲအဂီၢ်န့ၣ် ပလိၣ်ဘၣ်တၢ်ဆိၣ်ဂ့ၤလၢ ပဖံပဖု ပမိၢ်ပပၢ်လၢအိၣ်လၢနံၣ်သးပှၢ်အဆၢကတီၢ်သ့ၣ်တဖၣ်လီၤ. သးကညီၤဒီးမၤစၢၤဘၣ်တက့ၢ်. မိၢ်လၢအအိၣ်ဃူအိၣ်သးသ့ၣ်တဖၣ်ကိးဒံကိးနီၢ်ဂၤဒဲးစ့ၢ်ကီး ကစၢ်သးဘိယွၤကဆိၣ်ဂ့ၤတက့ၢ်. ကစၢ်သးဘိယွၤကဒုးပူၤဒုးဖျဲးဒီးကဲမ့ၢ်တၢ်ဘၣ်ဒိဘၣ်ထံး တၢ်လီၤဃံၤလီၤတခုး တၢ်ဆူးတၢ်ဆါဒီးဆၢကတီၢ်နၣ်ရံၣ်ဘၣ် ကအိၣ်ဖျဲၣ်ထီၣ်ဘၣ်ဂ့ၤဂ့ၤဘၣ်ဘၣ်ကိးဒံကိးနီၢ်ဂၤဒဲး, ဖိကအိၣ်ဆူၣ်အိၣ်ချ့ ဖိကလၢပှဲၤဒီးနီၢ်ခိက့ၤဂီၤဃံလၤ, မိၢ်ကအိၣ်ဆူၣ်အိၣ်ချ့ ဒီးပကစံးဘျုးစံးဖှိၣ်စံးထီၣ်ပတြၢၤ မၤလၤမၤကပီၤဘၣ်ယွၤကသ့န့ၣ် ပၢ်ဧၢ, ပလိၣ်ဘၣ်တၢ်ဆိၣ်ဂ့ၤလၢမိၢ်လၢအိၣ်ဃူအိၣ်သးသ့ၣ်တဖၣ်အဂီၢ်, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်ဒ်လီၤဆီဆီဒၣ်တၢ် လၢပခရံာ်တၢ်အိၣ်ဖှိၣ်အပူၤ ပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ်အါမးလီၤ. သူၣ်စၢ်သးဘီၣ်သ့ၣ်တဖၣ်တနီၤအိၣ်လၢခရံာ်တၢ်အိၣ်ဖှိၣ်အသးကံၢ်ပူၤလီၤ. တနီၤနီၤအိၣ်ဒီးတၢ်လဲၤတၢ်က့ၤ လၢတၢ်ဖံးတၢ်မၤအပူၤ လၢတၢ်လီၢ်အါပူၤအါတီၤ, ဒီးတနီၤန့ၣ်ဒီး ဟးဃ ဟူ မၤလိမၤဒိးတၢ်လၢနီၢ်ခိတၢ်ကူၣ်ဘၣ်ကူၣ်သ့သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤဆိၣ်ဝါက့ၤ သူၣ်စၢ်သးဘီၣ်ကိးဒံကိးနီၢ်ဂၤဒဲးလၢအိၣ်လၢခရံာ်တၢ်အိၣ်ဖှိၣ်ပူၤမ့ၢ်ဂ့ၤ, အိၣ်လၢတၢ်လီၢ်အါပူၤအါတီၤလၢဖံးတၢ်မၤတၢ်မ့ၢ်ဂ့ၤ, လၢတၢ်ဃုတၢ်ကူၣ်ဘၣ်ကူၣ်သ့အဆၢကတီၢ်ဒၣ်လဲာ်မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤကိးဂၤဒဲး, ကစၢ်ကဟ့ၣ်တၢ်ဂံၢ်တၢ်ဘါလၢလၢပှဲၤပှဲၤကိးဒံကိးနီၢ်ဂၤဒဲး, ဒီးကမ့ၢ်သးစၢ်သ့ၣ်တဖၣ်လၢပာ်ဒိၣ်ကစၢ်လၢတၢ်အိၣ်မူအပူၤ, ပျဲကစၢ်သးဘိ ဟံးစုနဲၣ်ကျဲလဲၤတၢ်ဒီးအီၤ, ကတိၤကသွံတၢ်ဒီးအီၤ, ဒီးကမ့ၢ်သးစၢ်သ့ၣ်တဖၣ်လၢ မၤနၢၤတၢ်လ့ပစီကိးမံၤကိးဂၤဒဲး ဒီးအတၢ်အိၣ်မူ ကဖျါဃံဖျါလၤဒီးအတၢ်အိၣ်မူ ကလီၣ်ဖျါထီၣ်ဘၣ်ယွၤအလၤကပီၤဒီး ယွၤကသးခုဘၣ်လၢအဃိကသ့န့ၣ် ပလိၣ်ဘၣ်တၢ်ဆိၣ်ဂ့ၤလၢ ဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ်အဂီၢ်, သးကညီၤဒီးမၤစၢၤဘၣ်စ့ၢ်ကီးတက့ၢ်. ဆိၣ်ဂ့ၤတၢ်အိၣ်ဖှိၣ်အဖီဃံလၤလၢအမ့ၢ်ဖိမုၣ်ဖိခွါဆံးသ့ၣ်တဖၣ်, ကစၢ်ကဟ့ၣ်တၢ်ဂံၢ်တၢ်ဘါလၢလၢပှဲၤပှဲၤကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢနီၢ်ဆံးဖိသ့ၣ်တဖၣ်လီၤ. အဃိဒီးကစၢ်ကဒုးဒိၣ်ထီၣ်တနံၤဘၣ်တနံၤလၢယွၤအဘျုးယွၤတၢ်ဆိၣ်ဂ့ၤ ကဒိၣ်ထီၣ်ဘၣ်ဝဲပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါလၢပှဲၤပှဲၤ, ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢနုာ်လိၤနၤလိၤဒိကနၣ်မိၢ်ပၢ်ဖံဖုသရၣ်သမါကလုၢ်, ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ အဲၣ်မိၢ်အဲၣ်ပၢ်အဲၣ်ကစၢ်သးဘိယွၤ, ဒိၣ်ထီၣ်သ့ၣ်ညါယွၤလီၤတံၢ်လီၤဆဲးလၢတၢ်အိၣ်မူအပူၤ, ဒီးမုၢ်ကွဲတနံၤကမ့ၢ်ပှၤဒိၣ်တုာ်ခိၣ်ပှဲၤ ပှၤလုၢ်ဒိၣ်ပှ့ၤဒိၣ် ပှၤဘၣ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကိးဒံကိးနီၢ်ဂၤဒဲး မ့ၢ်ပလိၣ်ဘၣ်ယွၤတၢ်ဆိၣ်ဂ့ၤမၤစၢၤတက့ၢ်. ဖိမုၣ်ဖိခွါသ့ၣ်တဖၣ်အဆၢကတီၢ်ခဲအံၤလၢတၢ်ဖံးလိမၤဒိးအဆၢကတီၢ်လီၤ. အဃိဒီးကစၢ်ကဟ့ၣ်ခိၣ်နူာ်လၢအဂ့ၤ, ခိၣ်နူာ်လၢအဆှံကိးဒံကိးနီၢ်ဂၤဒဲး, ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအဲၣ်တၢ်ကူၣ်ဘၣ်ကူၣ်သ့ ပာ်လုၢ်ပာ်ပှ့ၤတၢ်ကူၣ်ဘၣ်ကူၣ်သ့အလုၢ်အပှ့ၤ ဒီးကကျဲးစၢးမၤလိတၢ်ဆူၣ်ဆူၣ်, သုတမၤလၢာ်တၢ်ဆၢကတီၢ်တဂ့ၤ, မ့ၢ်တခီကပာ်လုၢ်ပာ်ပှ့ၤတၢ်ဆၢကတီၢ်လၢအိၣ်ဒီးအီၤဒီး ဖိမုၣ်ဖိခွါကိးဂၤဒဲးန့ၣ်ဒီး ဒ်အိၣ်ဒီးတၢ်တိာ်တၢ်မုၢ်လၢ်အသိး ကဖျိထီၣ်ဘၣ်ဝဲတနံၤဘၣ်တနံၤ တတီၢ်ဘၣ်တတီၢ်ဒီး မုၢ်ကဝဲတနံၤ ကဒိၣ်တုာ်ခိၣ်ပှဲၤဘၣ်လၢယွၤလၤကပီၤအဂီၢ်ကသ့န့ၣ် မၤစၢၤစ့ၢ်ကီးတက့ၢ်. ပၢ်စီဆှံယွၤဧၢ, ပအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်လီၤဆီဒၣ်တၢ်ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးလီၤ. ပမ့ၢ်လဲၤလၢတၢ်ဆါဟံၣ်တၢ်ဆါဒၢးန့ၣ် ပထံၣ်ဘၣ်ပှၤဆူးပှၤဆါသ့ၣ်တဖၣ် အိၣ်ဝဲဒၣ်အကလုာ်ကလုာ်လီၤ. ဒီးလၢဟံၣ်လၢဃီစ့ၢ်ကီး ပှၤဆူးပှၤဆါသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဒီးလၢကစၢၢ်ခံကလိကျါဒၣ်လဲာ် လၢသိၣ်လၢဒဲဒၣ်လဲာ် ပှၤဆူးပှၤဆါကအိၣ်ဝဲလီၤ. အဃိဒီးပှၤဆူးပှၤဆါကိးဒံကိးနီၢ်ဂၤဒဲး ကစၢ်ဧၢ, ဆိၣ်ဂ့ၤဘၣ်တက့ၢ်. ကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤလၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ထံခုၣ်တခွး တၢ်အီၣ်တမီတၢ်မံတယုၢ်ဒၣ်လဲာ် ကမ့ၢ်ကတၢ်ဂံၢ်တၢ်ဘါလၢအဝဲသ့ၣ်တဖၣ်အဂီၢ်မၤစၢၤတက့ၢ်. ကသံၣ်ခးဖီၣ်လၢဆိကါဝဲတမံၤဘၣ်တမံၤလၢအီမ့ၢ်ဂ့ၤ ဖူမ့ၢ်ဂ့ၤ ဆဲးမ့ၢ်ဂ့ၤ ယွၤအတၢ်စိတၢ်ကမီၤကလဲၤဃုာ်က့ၤဃုာ်တၢ်, ဒီးပှၤဆူးပှၤဆါကိးဂၤဒဲး ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါလၢလၢပှဲၤပှဲၤ ဒီးကစံးဘျုးမၤလၤမၤကပီၤဘၣ်က့ၤနၤလၢတၢ်အိၣ်မူအပူၤကသ့န့ၣ် ပလိၣ်ဘၣ်ယွၤတၢ်ဆိၣ်ဂ့ၤ သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပစံးဘျုးနၤဒိၣ်မးလၢပလံၤခွါအထူဖိနီၢ်ကစၢ်ဒၣ်ဝဲလီၤ လၢတၢ်အီၣ်တၢ်အီကသံၣ်ဖီ ကပှဲၤထီၣ်ဃုလါန့ၣ်ဒီး ပစံးဘျုးကစၢ်ယွၤလီၤ. ကစၢ်ယွၤဆိၣ်ဂ့ၤတ့ၢ်လံပလံၤခွါဖိအံၤ အီကသံၣ်ဖီလၢယွၤအတၢ်ဆိၣ်ဂ့ၤဆိၣ်ဝါအဃိကပှဲၤထီၣ်လီၤ. ဒီးပနာ်လၢမ့ၢ်ပှဲၤထီၣ်န့ၣ် ကသံၣ်ခးဖီဒုဒီး ကတအီဘၣ်ဝဲလၢၤဘၣ်. အဃိဒီးပစံးဘျုးဆိကစၢ်ယွၤအဘျုးအဖှိၣ်ဒိၣ်မးလၢဆၢကတီၢ်နၣ်ရံၣ်ဘၣ်န့ၣ် ပလံၤခွါဖိအံၤကလၢပှဲၤက့ၤဒီးတၢ်ဂံၢ်တၢ်ဘါ လၢနီၢ်ခိဒီးလၢသူၣ်လၢသးလၢလၢပှဲၤပှဲၤလီၤ. ထူၣ်ပျၢ်ဃံကွဲသ့ၣ်တဖၣ်ကဘၣ်လီၢ်ဘၣ်စး, ထူၣ်ပျၢ်ဃံကွဲသ့ၣ်တဖၣ် ကလံၤသီၣ်ဂီၤသ့ၣ်တဖၣ်လၢမၤတံာ်တာ်တၢ်လၢအလဲၤတၢ်တဘၣ်လီၢ်ဘၣ်စးသ့ၣ်တဖၣ် ကဟးမူဟါမၢ်ဘျိးက့ၤဘျါက့ၤခဲလၢာ်ခဲဆ့ဒီး ပလံၤခွါဖိအံၤ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါလၢလၢပှဲၤပှဲၤလၢနီၢ်ခိဒီးလၢသူၣ်လၢသးအဂီၢ် ပလိၣ်ဘၣ်ယွၤတၢ်ဆိၣ်ဂ့ၤလၢပလံၤခွါအံၤအဂီၢ် သးကညီၤဒီးမၤစၢၤဘၣ်တက့ၢ်. တနွံအံၤစ့ၢ်ကီး ခီဖျိလၢပလံၤခွါဖိအံၤ အီကသံၣ်ဖီထီၣ်ပှဲၤဒီးဃုလါအဃိဒီး မိၢ်ပၢ်သ့ၣ်တဖၣ်သးခု ဖံဖုသ့ၣ်တဖၣ်သးခုဒီး အိၣ်ဒီးတၢ်သူၣ်အိၣ်သးအိၣ်တၢ်ကတဲာ်ကတီၤစ့ၢ်ကီး နီၢ်ခိတၢ်အီၣ်တၢ်အီလၢပဝဲယွၤပှၤစီဆှံသ့ၣ်တဖၣ်အဂီၢ်လီၤ. အဃိဒီးမုၢ်ဆါတၢ်ဘူၣ်တၢ်ဘါဝံၤဒီးတၢ်အီၣ်တၢ်အီလၢပကဟံးန့ၢ်အီၤသ့ၣ်တဖၣ်အံၤစ့ၢ်ကီး ကစၢ်သးဘိယွၤကဆိၣ်ဂ့ၤတၢ်အီၣ်တၢ်အီသ့ၣ်တဖၣ် ပဟံးန့ၢ်အီၤကန့ၢ်တၢ်ဂံၢ်တၢ်ဘါလၢလၢပှဲၤပှဲၤဒီး ပကအိၣ်မူကဲဘျုး ပကအိၣ်မူမၤလၤမၤကပီၤယွၤအါထီၣ်လၢပတၢ်အိၣ်မူအပူၤ, ကစၢ်ကဆိၣ်ဂ့ၤ ပသရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိစုတၢ်ကတဲာ်ကတီၤ တၢ်လၢာ်ဘူၣ်လၢာ်စ့ၤ လီၤဆံးလီၤစှၤခဲလၢာ် ယွၤကအိးထီၣ်က့ၤမူခိၣ်တၢ်ထူၣ်ဖျိ, ယွၤကလူလီၤဂာ်လီၤက့ၤတၢ်ဆိၣ်ဂ့ၤဆိၣ်ဝါ ဒိၣ်န့ၢ်အါန့ၢ်အလီၢ် လၢပသရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်အဂီၢ်အလိၤန့ၣ် မၤစၢၤဘၣ်စ့ၢ်ကီးတက့ၢ်. အဒိၣ်ကတၢၢ်ပလံၤခွါလၢကအိၣ်ဆူၣ်အိၣ်ချ့ထီၣ်က့ၤလၢအဆိလၢအချ့အဂီၢ် မ့ၢ်ပလိၣ်ဘၣ်ယွၤတၢ်ဆိၣ်ဂ့ၤမၤစၢၤတက့ၢ်. ပၢ်စီဆှံယွၤဧၢ, ပအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်ဒ် ပဖိ ပဒီပုၢ်ဒီဝဲၢ်ပခိၣ်ပနၢ် ယွၤအပှၤဂီၢ်မုၢ် ယွၤပှၤစီဆှံ လၢသူၣ်အိၣ်သးအိၣ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်ကိးဒံကိးနီၢ်ဂၤဒဲးလီၤ. တၢ်မၤဘူၣ်မၤတီၢ်လၢဃုသရၣ်တစှီၤမ့ၢ်ဂ့ၤ, တၢ်မၤဘူၣ်မၤတီၢ်လၢကျိၣ်လၢစ့သ့ၣ်တဖၣ်မ့ၢ်ဂ့ၤ, လၢပထံလီၢ်ကီၢ်ပူၤ ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်ဂ့ၤ, တနီၤလၢတၢ်လီၢ်အဂုၤအဂၤလၢထံဂုၤကီၢ်ဂၤလၢ ထံကီၢ်သၢဘ့ၣ်တဘ့ၣ်ဒၣ်လဲာ် ကအိၣ်ဝဲစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤ ပဒီပုၢ်ဒီဝဲၢ်ပခိၣ်ပနၢ်ကိးဒံကိးနီၢ်ဂၤဒဲးလၢသူၣ်အိၣ်သးအိၣ်ဘၣ်ဖှံတၢ်ဖိ အဲၣ်ကစၢ်ယွၤ အဲၣ်တၢ်သးခုကစီၣ်သ့ၣ်တဖၣ်အံၤန့ၣ်ဒီး ကစၢ်သးဘိယွၤကဆိၣ်ဂ့ၤအဝဲသ့ၣ်တဖၣ်တၢ်အိၣ်မူခါဆူညါ ဒ်အဲၣ်ဟ့ၣ်တၢ်အသိး ယွၤကဃီၤဟ့ၣ်က့ၤဝဲသ့ၣ်တဖၣ်တီတီဘၣ်ဘၣ်, ယွၤကဂုာ်ဆီၣ်တံၢ် မၤပှဲၤက့ၤစိသရိာ်ဒ်ယွၤအကလုၢ်ကထါ လံာ်လူၤကၣ်စံးဘၣ်ပှၤအသိး မၤစၢၤစ့ၢ်ကီးတက့ၢ်. အဝဲသ့ၣ်တဖၣ်ကအိၣ်ဆူၣ်အိၣ်ချ့ ကအိၣ်ဂံၢ်အိၣ်ဘါ ကဘၣ်ဆိၣ်ဂ့ၤဆိၣ်ဝါဒိၣ်န့ၢ်အါန့ၢ်အလီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပအိၣ်သ့ၣ်နီၣ်ဘၣ်ပှၤဘၣ်ဆူးဘၣ်ဆါ, ပှၤလၢဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤ, ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ ဘၣ်သုးလီၢ်သုးကျဲ လၢထံဒိၣ်ခိၣ်ယွၤအဆၢကတီၢ်မ့ၢ်ဂ့ၤ, လၢဟီၣ်ခိၣ်ဟူး တၢ်လီၤဘှံးလီၤပှီၢ်သ့ၣ်တဖၣ်မ့ၢ်ဂ့ၤ, ဆၢထၢၣ်ခဲအံၤလၢ တၢ်ကျိချံမျိာ်သၣ်သ့ၣ်တဖၣ် ကဆူးဘၣ်ပျံၤတၢ်ဖုးတၢ် ဘၣ်ဟးအိၣ်ဆူအံးဆူနုာ်မ့ၢ်ဂ့ၤ, ကစၢ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးလီၤ. ဒီးတနီၤလၢကိၣ်လၢတနံၤအဂီၢ်ဘၣ်ဟူအီၣ် နးနးကျံၤကျံၤ အိၣ်ဝဲဒၣ်အါမး ဂီၤတကပၤ ဟါတကပၤ, ဒီးတနီၤလၢမဲာ်တထံၣ်နါတနၢအလီၢ် တထံၣ်ကျဲထံၣ်ပူၤန့ၣ် နးဒိၣ်မး တနီၤလၢဘၣ်ဟးဃ့အီၣ်တၢ်, ဒီးတနီၤန့ၣ်လၢဘၣ်တူၢ်တၢ်ကွၢ်ဆၢၣ်မဲာ်တၢ်လၢဃိာ်ပူၤတြၢ်ပူၤ, တနီၤဒ်ဒီးတၢ်ကမၣ်အိၣ်ဝဲ တနီၤတၢ်ကမၣ်တအိၣ်ဘၣ် မုာ်သးဘၣ်တူၢ်ကလီတၢ်, ဒီးတနီၤန့ၣ်လၢ မုၣ်ကမဲအဆၢကတီၢ် တနီၤလၢ ခွါကမဲအဆၢကတီၢ် တနီၤလၢပှၤဖှီၣ်ဖိယာ်ဖိအလီၢ် တနီၤလၢပှၤထူးပှၤတီၤအလီၢ်, ဒီးတနီၤန့ၣ်လၢဘၣ်သူၣ်လီၤဘှံးသးလီၤတီၤလၢဒ့ၣ်ခိၣ်ကမၣ်ခိၣ်ကိၢ်ကိၢ်ဂီၤဂီၤသ့ၣ်တဖၣ်, တနီၤလၢသူၣ်လၢသးဘၣ်ဆူးဘၣ်ဆါ ဘၣ်လီၤဘှံးလီၤတီၤသ့ၣ်တဖၣ် အိၣ်ဝဲဒၣ်အါမးလီၤ. ကစၢ်ကဆိၣ်ဂ့ၤဆိၣ်ဝါက့ၤကစၢ်ဖိမုၣ်ဖိခွါ လၢအလိၣ်ဘၣ်ကစၢ်တၢ်မၤစၢၤဒ်သ့ၣ်တဖၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤက့ၤပထံပကီၢ်, ပထံပကီၢ်တဘ့ၣ်အံၤ, ဆိၣ်ဂ့ၤက့ၤပထံကီၢ်ခိၣ်နၢ်လၢအပၢပှၤလၢမုၢ်မဆါတနံၤအံၤ, ဆိၣ်ဂ့ၤက့ၤဒ်စ့ၢ်ကီးပဝဲလၢမ့ၢ်ထံဖိကီၢ်ဖိသ့ၣ်တဖၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပဝဲလၢအမ့ၢ်ကစၢ်အဖိမုၣ်ဖိခွါလၢအစူၢ်က့ၤနာ်က့ၤကစၢ်သးဘိယွၤသ့ၣ်တဖၣ်လီၤ. ပကအိၣ်မူမၤလီၤတံၢ်ပသးဒီးကစၢ်သးဘိယွၤ, ပကအိၣ်မူအဲၣ်ကစၢ်ယွၤလၢသူၣ်ကံၢ်သးလဲနီၢ်နီၢ်ကိးဒံကိးနီၢ်ဂၤဒဲး, ပသုတအဲၣ်ကစၢ်ယွၤလၢပထးခိၣ်ပနိးဖံးတဂ့ၤ, မ့မ့ၢ်တခီပကအဲၣ်ကစၢ်ယွၤလၢပသူၣ်ကံၢ်သးလဲသူၣ်ဒီဖျၢၣ်သးဒီဖျၢၣ်, ဒ်ကစၢ်ယွၤအဲၣ်ပှၤဒီးကစၢ်ယွၤတူၢ်သံအသးလၢပဂီၢ်အသိး, ပကအဲၣ်ဆၢက့ၤကစၢ်ယွၤ, ပကအိၣ်ဒီးတၢ်ပီၢ်ယၢ်လီၤသး, တၢ်မၤဘၣ်ယွၤအသး, တၢ်အိၣ်မူလီၣ်ဖျါထီၣ်ယွၤလၤကပီၤ မၤသးခုဘၣ်က့ၤကစၢ်သးဘိယွၤအသး, မ့ၢ်ပလိၣ်ဘၣ်ယွၤတၢ်ဆိၣ်ဂ့ၤမၤစၢၤတက့ၢ်. ပၢ်ယွၤဧၢ, ဆိၣ်ဂ့ၤက့ၤပပှၤကလုာ်လီၤ. ပပှၤကလုာ်တၢ်ဃုထၢအသပၢၤသ့ၣ်တဖၣ်လီၤ. ပှၤကလုာ်တၢ်ဃုထၢသပၢၤသ့ၣ်တဖၣ် စးထီၣ်လၢပှၤအဒိၣ်ကတၢၢ် ဒီးတုၤလၢပှၤအဆံးကတၢၢ်, ကစၢ်ကဆိၣ်ဂ့ၤကိးဒံကိးနီၢ်ဂၤဒဲး ဟ့ၣ်တၢ်ဂံၢ်တၢ်ဘါ, ဒီးကမ့ၢ်ကစၢ်အဖိသ့ၣ်တဖၣ်လၢပာ်ဒိၣ်ကစၢ်ယွၤလၢတၢ်အိၣ်မူအပူၤ, လဲၤတၢ်လၢကစၢ်ယွၤအဂံၢ်အဘါ, မုာ်လၤတၢ်လၢကစၢ်သးဘိယွၤအအိၣ်နီၢ်နီၢ် ကသ့နမၤစၢၤတက့ၢ်. ပပှၤကလုာ်ပှၤကညီတၢ်လဲၤခီဖျိ နးဒိၣ်မး, ကစၢ်ယွၤကဆိၣ်ဂ့ၤဘၣ် ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပထံပကီၢ် ပကီၢ်တဘ့ၣ်ဘၣ်တဘ့ၣ် ပအိၣ်ဒီးမိၢ်လံၣ်စီဆှံကၠိသ့ၣ်တဖၣ်လီၤ. မိၢ်လံၣ်စီဆှံကၠိသ့ၣ်တဖၣ် ဆၢကတီၢ်ခဲအံၤ ဘၣ်တၢ်စးထီၣ် ဒီးဘၣ်တၢ်မၤလိမၤဒိးယွၤကလုၢ်ကထါတနံၤဘၣ်တနံၤစ့ၢ်ကီးန့ၣ်လီၤ. အဃိဒီးဆၢကတီၢ်ခဲအံၤလၢတၢ်ဆူးတၢ်ဆါသ့ၣ်တဖၣ်အဃိန့ၣ်ဒီး ပမိၢ်ကၠိတနီၤဘၣ်ပတုာ်ဝဲတၢ်မၤလိအဆၢကတီၢ်, ဒီးဖိလံၤသ့ၣ်တဖၣ်ဘၣ်ဆူးဘၣ်ဆါလၢအမ့ၢ်သွေးလွန်တုပ်ကွေးအိၣ်ဝဲဒၣ် စ့ၢ်ကီးန့ၣ်လီၤ. အဃိဒီးပဆၢဂ့ၤဆၢဝါဘၣ် ပဖိပလံၤလၢမၤလိမၤဒိးတၢ်လၢသူၣ်လၢသးတဖၣ်လၢ ဘၣ်ကွၢ်ဆၢၣ်မဲာ်ဒီးနီၢ်ခိ တၢ်ဆူးတၢ်ဆါသ့ၣ်တဖၣ်အံၤ ကစၢ်